ဝဲနကးလံတၢ်ဟီ နီၢ်ဃုဘၣ်. ကဲကးလံတၢ်ဒီး ဒီပုၢ်ဝဲၢ်. တဘ့ၣ်ဘ့ၣ်တအံၣ်ဃီဘၣ်နီၤ. တအံၣ်ဘၣ် ဒီပုၢ်ဝဲၢ်ဧၢ, ဝဲဒုး ခံဂၤဒီးအီၣ်တလၢ အကဲဘၢၣ်ခၣ်နီၤ ဒီပုၢ်ဝဲၢ်နီၤ, ဘၢၣ်ခၣ်ဒီးကဒီၣ်နီၤ, နီၢ်တူၢ်ပျိဒီးကဒီၣ်ဘၢၣ်ခၣ်ညၣ်လံၣ်ဆွဲနီၤ ဒီပုၢ်ဝဲၢ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိၢ်လိာ်သးယၤကၠီဒါယၤဒီးလံနီၤ. တနံၤညါဒုး ဆိကမိၣ်ဒ်ကဟဲကဝဲၤဂုာ်ဒီပုၢ်ဝဲၢ်တၢ်နီၤ ဒီပုၢ်ဝဲၢ်နီၤ, ပကလဲၤထီၣ်ဝဲၤအီၤလၢထံဖိကျိဆံးဆံးတဘိနီၤ. ကဒုးပဟဲထီၣ်ဖဲထံတဘိဒီးအနီၢ်ဒိၣ်စဲးမး, ပကလဲၤထီၣ်လၢဖးဒ့လၢအနီၢ်ဆံးစဲးဘျီဒီး ပကလဲၤဃုအီၤနီၤ ဒီပုၢ်ဝဲၢ်နီၤ. ခိးကွၢ်ကွၢ်တနံၤညါ ပကန့ၢ်အီၣ်တၢ်မံၤမံၤနီၤ, ဘၢၣ်ခိၣ်ဘၢၣ်ခၣ် ဒ့ဖိညၣ်လံၣ်ဖိ ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, တၢ်ဒိးတၢ်လၣ်. ကဲပတတဲအါလၢၤဘၣ် ပလဲၤလီၤ ဒီပုၢ်ဝဲၢ် လဲၤဘၣ်တကိး. တနံၤညါဟဲကွဲဒီးဆွံ ဒီပုၢ်ဝဲၢ်နီၤ, သုမ့ၢ်မီၤန့ၢ်ယခးဘျ့န့ၣ်, ပှၤတၢ်တဘိ ထံနီၢ်ဒိၣ်စဲးနီၤ. ကရၢ ဆိကမိၣ်ကန့ၢ်အီၣ်ဘၢၣ်ခၣ်ဖျၢၣ်ဖျၢၣ်ဧါ. တနီၤသ့တဘၣ်ဘၣ် ဒီပုၢ်ဝဲၢ်နီၤ, ဆိကမိၣ်ဘၢၣ်ခၣ်စံၣ်မ့ၢ်ချ့ဘၣ်ဒီး နံၤညါဒ်ယကလူၤတုၤလၢချ့ ဒီပုၢ်ဝဲၢ်နီၤ. ယဟဲကွဲဒီးဆွံသၢဒုညါတနံၤညါ, ယဆွံန့ၣ်ဟဲကွဲလွံၢ်ဒုညါနီၤ ဒီပုၢ်ဝဲၢ်နီၤ, ဘၣ်က့ၤဒၣ်ဟုၣ်ယၤတဒုလံ. ဘျီဒုးအကဲ ယဆိကမိၣ်န့ၣ် ဘၢၣ်ခၣ်စံၣ်မ့ၢ်ချ့ဘၣ် ကလူၤဒီးဆွံလၢချ့ချ့လီၤ ဒီပုၢ်ဝဲၢ်နီၤ. ခိးကွၢ်ကွၢ်နီၤ, ကဲပခိးကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ. န့ၢ်အါန့ၢ်စှၤတဲသ့ဘၣ်နီၤ, ပကွၢ်ဝဲဒၣ် ဒီပုၢ်ဝဲၢ်နီၤ. ထိၣ်လၢယကိးတီၢ်ဒီးဒိၣ်ယခးဘၣ် ဒီပုၢ်ဝဲၢ်နီၤ, ယခးချ့တယိဘၣ်ယၤ, ပမ့ၢ်လၢယုၢ်ထၢ စံၣ်ထီၣ်ဘိးဘိးဒီးကီၢ်ညါစဲးနီၤ, ပှၤမၤလၢ ပှၤနီၢ်တူၢ်ဖျိဒီးအိၣ်နၤလဲၣ်, အိၣ်ဝဲ, နီၢ်တူၢ်ဖျိနီၤ, နီၢ်တူၢ်ဖျိဒီးဂ့ၤမး, ဖးဒီးလူၢ်ထးမး, လူၢ်ထးဒီးအံၤမ့ၢ် ခံခိၣ်ထံဒီးလၢအိၣ်တဒံး, ခံခိၣ်ထံဒီးနီၢ်တူၢ်ဖျိဒီးအိၣ်နီၤ ဒီပုၢ်ဝဲၢ်နီၤ. အကဲထီၣ်တီဒီးအစၢ်န့ၣ်မ့ၢ်တဒဲးဒီး ပကထီၣ်ဒဲးလူၢ်ထးဒီး လၢထံဖိကျိနီၤ, ပကထီၣ်လၢကဲထံတဘိဝဲဖးဒ့ဟီၣ်လၢကဲကဒါထံဖိကျိနီၤ, ပကထီၣ်ကဒါ ဟးလၢပှၢ်ပူၤယဲမုာ်မးနီၤ. ဒီပုၢ်ဝဲၢ် ဖိသွံဒီးဒုးဒိးထီၣ်ဒီးတူၢ်န့ၣ်, ဖိသွံဒီးဒိးထီၣ်အါလံ, ခံခိၣ်ထံဒီးဒီဒူၣ်ညါ ခံခိၣ်ထံဒီးဂ့ၤမး, ခံခိၣ်ထံဒီးယၤလၢ တၢ်မ့ၢ်ကတဒဲးဘၣ် ပကလဲၤထီၣ်ဒဲးလူၢ်ထးတီၤဒီပုၢ်ဝဲၢ်နီၤ, ပကလဲၤထီၣ်လူၢ်ထံနီၢ်ပၢ်စီၤ. ပကလဲၤထီၣ်လၢထံဖိကျိ ပကလဲၤထီၣ်လၢသွ့ဘိနီၤ. စးအီၣ်ဝဲလံနီၤ, စးအီၣ်ဝဲလံ ဒီပုၢ်ဝဲၢ်, ဘၣ်မံမံၤ ဘၣ်မံမံၤသ့ၣ်ညါဘၣ်နီၤ, အပှၤဘၢၣ်ခၣ်ဘၣ်နီၤ, ထံဆါလီၤနီၤ ဒီပုၢ်ဝဲၢ်နီၤ, ဖးဒိၣ်, ဖးဒိၣ်ဝဲ, ဘၢၣ်ခၣ်ဖျၢၣ်ဖျၢၣ်ဖးဒိၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်နီၤ တနံၤညါဒီးအီၣ်ဘၣ်ဘၢၣ်ခၣ်ဒီးဖဲ ဒီပုၢ်ဝဲၢ်နီၤ, ပကဝဲလီၤဒီး ပကလဲၤထီၣ်လၢထးတီၤဒီးနီၢ်တူၢ်တၢနီၢ်တူၢ်ပျိနီၤ, ပကလဲၤထီၣ်ဒဲးအီၣ်လိာ်နီၤ ဒီပုၢ်ဝဲၢ်နီၤ, ပကဒဲးအီၣ်ဒီးနီၢ်တူၢ်ပျိဒီးနီၤ, ကဒီးဘၣ်ယဲ, ထံထံထံကဒီးနီၤ ဒီပုၢ်ဝဲၢ်နီၤ ဝဲနီၤ ကဒီးကနၣ်နီၤ, ထံကျိလ့ဘိဟီဒုးကဒီးတသွါအါဘၣ်နီၤ, ကဒီးပြံကဲး, မ့ၢ်လူပလဲၤလၢညါဖဲအိၣ်ခိး, ပလဲၤဒိးအီၣ်ဘၢၣ်, ညၣ်လံၣ်, ဝါ, မ့ၢ်ဒီးညၣ်လံၣ်, ဘၣ်ဒီးညၣ်လံၣ်ဘိဒီးနီၤ, ထံဆါလီၤ ဒီပုၢ်ဝဲၢ်, ယဆိကမိၣ်ဒီးကဘၣ်ဘၣ်ဝဲဒီးနီၤ, ဘၣ်မၠိစိဒီး ဘၢၣ်ခၣ်ယဲ ညၣ်လံၣ်ယဲ ကဒီးယဲ ဒီပုၢ်ဝဲၢ်နီၤ, ထံဆါ ထံဆါ ထီၣ်ဝဲဒီးလၢထးတီၤလီၤ, ဘၢၣ်ခၣ်လၢဖျၢၣ်ပြံဘၣ်, စးဖျၢၣ်ဘၣ် ဝါလၢပူၤ, ဆဲးဂီၢ်စပံးအမးနီၤ ဃုဘၣ်, အဝါလၢပူၤနီၤ ဘၢၣ်ခၣ်ကျါနီၤ, ဝါလၢပူၤခွါဒီး မ့ၢ်လၢနီတမံၤဘၣ်ဘၣ်လီၤ, ဘၣ်လၢအဝဲလွံၢ်မုၢ်ကီးလီၤ အဝဲဘၣ်ဂီၢ်အိၣ်ဒံးအနီၤ ဘၢၣ်ခၣ်မ့ၢ်နီၤ, အဝဲဝါတၢ်ကဆူးဝဲကတဘျီ, အီၣ်ဘၣ်မးဘၣ်ဖျၢၣ်ဖျၢၣ်နီၤ. ကဒီးဖးဒိၣ်, ဒီပုၢ်ဝဲၢ်နီၤ တၢ်တဘ့ၣ်ဒုးဖးဒိၣ်ကံ, တနၢ်နီၤ, လၢတဘ့ၣ်ယဲဒၣ်ကဒီး ထံၣ်နီၤတၢ်ဘ့ၣ်နီၤ, ဒဲးသူမဲသ့ၣ်ဘၣ်နီၤ, ဒဲးသူမဲ, ဘၢၣ်ခၣ်မ့ၢ်တဖျၢၣ်န့ၣ်, ဘၢၣ်ခၣ်ဘၣ်ဖျၢၣ်, ဘၢၣ်ခၣ်ဒီးနီၤ, ကဲဒ်ကဲလံနီၤ ဝံၣ်တၢ်လီၤဝဲ ကဒီးဘၣ်နီၤ ဒီပုၢ်ဝဲၢ်နီၤ, ကဒီးထံဆး တၢ်ထံဆးဒီးနီၤ, ကဒီးဘ့ၣ်ဖးဒိၣ်ဒီး, ဖးဒိၣ်နီၤ ဒီပုၢ်ဝဲၢ်နီၤ ဖးဒိၣ်ညါနီၤ, ထံဆး ထံဆး, ဘၢၣ်ခၣ်လ့ၣ်ဖျၢၣ်ယဲ, အီၣ်ဘၣ်လံဒီပုၢ်ဝဲၢ်တနံၤညါဒီး, တဂၤဒုးတဲတသ့ဘၣ်နီၤ အီၣ်ဘၣ်ဒုးအီၣ်ဘၣ်တဲတဲလီၤ, ပှၤကဒီးဘၣ်ယၤအံၤ, အထံဆး ထံဆး ပှၤဒီပုၢ်ဝဲၢ် ဝဲဘၢခါန့ၣ်စဲးဒီးလီၤ ပကဒဲးအီၣ်ဆိတၢ်ဒိးတၢ်လၣ်နီတစဲးဒီးနီၤ, ဝဲမးပကဒဲးထီၣ်ဝဲဒၣ်လၢထးတီၤ, လၢထးတီၤဒီးဆိကမိၣ်ဒီး ဘၢခါကအိၣ်အါစဲးနီၤ တဝဲနီၤ, အဝဲဒၣ်တၢ်တီၤဒီးဘၢခါအိၣ်စးလီၤ, ဒဲးအီၣ်ဆိဃုဒီးနီၣ်တူၢ်ပျိဒီး မ့ၢ်ထီၣ်လၢထးတီၤဒီးက့ၤကူၣ်ထံဒီးဒုဒီဒူၣ်ဒီပုၢ်ဝဲၢ်, တၢ်တီၤဒီးအိၣ်လၢနီၣ်တူၢ်ပျိမး, နီၣ်တူၢ်ပျိဒၣ်ဝဲနီၤ, ဒဲးအီၣ်ဃုယၤနီၤ, အီၣ် ဝံၤ အီၣ်ဝံၤမ့ၢ်ဧါ, ပကဒဲးအီၣ်ဒီးနီၣ်တူၢ်ပျိလၢထးတီၤ နီၣ်တူၢ်ပျိဒီဒူၣ်ဒီပုၢ်ဝဲၢ်နီၤ, ပကဒဲးအီၣ်မ့ၢ်အါကဲးကဲးယါနီၤ, ဒီပုၢ်ဒီဝဲၢ် ဒဲးအီၣ်ဘၣ်တကိးနီၤဝဲ, နီၣ်တူၢ်ပျိဒီးက့ၤကူၣ်ထံဒီးနီၤ, အိၣ်နီၤ နီၣ်တူၢ်ပျိလဲၤလဲၤ ဒီဒူၣ် ဒီးဘီၣ်လဲၤလဲၤ, ဒီပုၢ်ဝဲၢ်နီၤ ကၠီဘီဘီလီၤနီၤ, မ့မ့ၢ်လၢကစးကျၢၤဒံးအကဟီလီၤလံနီၤ, အကဟီလီၤနၤဝံၤဒံးမး ဒီပုၢ်ဝဲၢ်နီၤ, မ့ၢ်ပကတဲလၢဘီဘီလီၤနီၤ သးပှၢ်ထီၣ်လံ ပမဲာ်အဲၣ်ဂ့ၤအဲၣ်ဂ့ၤလီၤ, ပမဲာ်ဂ့ၤဒၣ်ဘၣ်, သးပှၢ်ထီၣ် သးပှၢ်လံဧါ, ပျီယုၢ်သၣ်ဒီး, သးပှၢ်လံဧါကဒါ, သးပှၢ်ထီၣ်လံ ဒီပုၢ်ဝဲၢ်, သးပှၢ်ထီၣ်လံ, သးပှၢ်ကွၢ်တမဲာ်သၣ်မ့ၢ်ပှၢ်ဒ်လဲၣ်, ကွၢ်မဲာ်သၣ်မ့ၢ်ပှၢ်ဝဲဒၣ်, လီၤဘီၣ်ထီၣ်လံယဲဒၣ်, လီၤဘီၣ်ထီၣ်လံ ခီဒုး သးပှၢ်ဒိၣ်ဒိၣ်ကဲဘၣ် ဆံဃိးနံၣ်ဒ်လဲၣ်, ဆံဃိးနံၣ်ဒ်ပှၢ်တဘိဒ်ကဲဘၣ်နီၤ, လၢနီၣ်တူၢ်ပျိဒီးလဲၤလဲၤလီၤ အကတၢၢ်တၢၢ်လီၤ ဒီပုၢ်ဝဲၢ် တံၤကျိၤတဘိ, အကတၢၢ်တၢၢ်, ထီၣ်ဒဲးအီၣ်စီၤ, ထီၣ်ဒဲးအီၣ်စီၤ ဒဲးအီၣ်စီၤ, ထီၣ်ဝဲအတၢ်လၢဘၣ်ကုာ်ဒီးန့ၣ်, ထီၣ်ဝဲအတၢ်လၢဘၣ်ကုာ်ဒီး ဒီပုၢ်ဝဲၢ်, ဝဲကလဲၤထီၣ်ဒဲးအီၣ်ဒီးက့ၤကူၣ်ထံဒီး ဒီးကဝဲအီၣ်ဒီးဘၣ်ခိၣ်ဘၣ်ခါ ပကဝဲအါထီၣ်ဒီး, ဘၣ်ခိၣ်ဘၣ်ခါဒီးတအါဝဲဒံးဘၣ်, ပှၤနီၣ်တူၢ်ပျိဒီး ဒီဒူၣ်ဒီပုၢ်ဝဲၢ်, မ့မ့ၢ်တၢ်ထံကျိတဘိ, နီၣ်တူၢ်ပျိဒီး ဒီဒူၣ်, အီၣ်ဝံၣ်ဝံၣ်လီၤနီၤဝဲ, အီၣ်ဝံၣ်ဝံၣ်, နအီၣ်ဝံၣ်မ့ၢ်ဧါ, ယအီၣ်ဝံၣ်, ဝံၣ်လီၤတံၢ်လီၤဝဲ, တၢ်ဒိးတၢ်လၣ်လၢပှၢ်ပူၤယဲ ယအီၣ်ဝံၣ်မး, အီၣ်ဝံၣ်ကဲးနီၤ နီၣ်တူၢ်ပျိက့ၤကူၣ်ထံ, နီၣ်တူၢ်ပျိပှဲၤအါလံဧါ, ဒ်အါထီၣ်ဒံးဧါ, ဒီးမ့ၢ်ဘျဲးဟီလၢဘၣ်မ့ၢ်တိၢ်ဒီးပဒဲးအီၣ်ဒီးနီၤ, မ့ၢ်နီၤ, မ့ၢ်တတိၢ်ဘၣ်ဒီး လဲၤဃုအီၣ်ဒီးတၢ်ဒိးလၢခါဃၢၤ, န့ၣ်ဒီဒူၣ်အံၤဟဲဒီး, ဒီဒူၣ်အိၣ်လၢဝဲလၢ လၢယဒဲးဒဲးထံနီၣ်တူၢ်ပျိလီၤယဃးကွဲးကွဲး, ဟးထံတိာ်ပူၤယဲမုာ်မးနီၤ, ပှၤမုာ်ပှၢ်ဒီပုၢ်ဝဲၢ်, နီၣ်တူၢ်ပျိလဲၤလဲၤဒီပုၢ်ဝဲၢ်နီၤ, ဝဲဒီဒူၣ်ဒီပုၢ်ဝဲၢ် မ့မ့ၢ်လၢတီၤထူၣ်တဒိၣ်အါဘၣ်နီၤ, ထူၣ်တဒိၣ်အါဘၣ်နၤသ့ၣ်န့ၣ် ဒီပုၢ်ဝဲၢ် နကွၢ်, ကၠီဘီၣ်န့ၣ်တနၤ, ဒီဒူၣ်, ကၠီဘီၣ်ပဲာ်လဲၣ် ဒီဒူၣ်နီၤ ဒီပုၢ်ဝဲၢ် နကွၢ်ကွၢ်, ကၠီဘီၣ်အိၣ်ဒံး, အိၣ်နကွၢ်ကၠီဘီၣ်လဲၤလဲၤလီၤ, လဲၤလဲၤမး ကၠီဘီၣ်ရၤဒီး ဒီပုၢ်ဝဲၢ်, ဒီဒူၣ်, တၢ်လိၣ်, ဘၣ်ခါလဲၤလဲၤ, လဲၤ, ဘၣ်ခါကွဲး ဘၣ်ခါလၢတသွါ, တလၢအုၣ်လၢဒုးမ့ၢ်ဝဲဒံးဘၣ်, ဘၣ်, ဘၣ်နီၤ, ဝဲဘၣ်ဝဲထံဧါ, ဝဲခဲကိးနီၤ တလၢအုၣ်န့ၣ် ဘၣ်ခါအိၣ်, ဒီပုၢ်ဝဲၢ်နကွၢ်လီၤကွၢ်, လၢဘီခီအိၣ်, နီၣ်တူၢ်ပျိလဲၤလဲၤလီၤ ဒီပုၢ်ဝဲၢ်နီၤ, အထူၣ်ပြံညါနီၤ, ထူၣ်ပြံညါနီၤ, ပြံကဒံ, ပြံကဒံလီၤနီၤ, ဆိကမိၣ်တၢ်မ့ၢ်စူၤလီၤတၢ်စူၤခါဒီး အီၣ်ဘၣ်ပှဲၤပှဲၤဝဲ, သွဲဖးအံၤသ့ၣ်အိၣ်နီၤ ဒီပုၢ်ဝဲၢ်နီၤ, သွဲဖးအံၤ, မ့ၢ်ထီၣ်လၢထးတီၤဒီးသွဲဖးအံၤအါစဲးနီၤ တနံၤညါဖျါသူရၤလဲၣ်, တနံၤညါအံၤဒုး ယညါသူတမ့ၢ်တၢ်ခါဃၢၤဘၣ် ဒီပုၢ်ဝဲၢ် တၢ်ဘၣ်လၢ အဝဲတၢ်လၢခါယကတၢ်ကိၢ်ဆါဘျီ မုၢ်ဆဲးဘၣ်ပှၤတၢ်, မ့တမ့ၢ်လၢတၢ်လၢခါဘၣ်န့ၣ် နကိးဒီပုၢ်ဝဲၢ်ဒီပုၢ်ဝဲၢ်နီၤ, လၢမ့ၢ်တုၤလၢဒ့ၣ်ညါလါယဲန့ၣ် ယညါဝါထီၣ်လီၤ. ဒ့ၣ်ညါလါန့ၣ် ညါဝါထီၣ်လၢယဲ, အဝဲဒၣ်တုၤလၢဒ့ၣ်ညါလါဘျီ ညါဖးထီၣ်ဒ်သိး ဖီဒ့ၣ်ညါဖးထီၣ်န့ၣ်မး, နမူဘျီဒီးဝါခီလီၤ, တန့ၣ်န့ၣ်မး, မ့မ့ၢ်လၢခါဟီဒီး နကွၢ်လၢဒ်သိး ဘၣ်လၢမ့ၢ်လဲၤခါဘျီဒီး အဝဲဒၣ်ဒ်သိး သ့ၣ်ဖူဃးအိၣ်လၢ တၢ်ပျီပူၤဝဲန့ၣ်, ဝဲဒၣ်ပဝဲလဲၤလဲၤလဲၤ ကပီၤတၢ်ဟိ ကပီၤတၢ်ဟိ, ပီၤတၢ်ဟိ, ပီၤတၢ်ဟိ ပီၤတၢ်ဟိ, ပီၤတၢ်သူအီၤ, အသူဘၣ်အဂီၢ်, န့ၣ်န့ၣ်န့ၣ် ဖးဒိၣ်ဒိၣ်ဆံးဘၣ်ဒၣ်, လဲၤအပူၤန့ၣ်ဒီပုၢ်ဝဲၢ်နီၤ ကွၢ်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 ဒီပုၢ်ဝဲၢ်နီၤ, ယမ့ၢ်ခူၣ်ဒ်န့ၣ်နီၤ အီၣ်ဝဲဒၣ်ဘၣ်မ့ၢ်ဧါ, တအီၣ်ဒီးကလဲၣ် ကပီၤတၢ်ဟိနီၤ ဒီပုၢ်ဝဲၢ် ဖးဒိၣ်နီၤ ပြံဘၣ်နီၤန့ၣ်န့ၣ်, ပီၢ်တၢ်ဟိဖးဒိၣ်တဘ့ၣ် ဒီပုၢ်ဝဲၢ် ပြူ အနၢ်ဟူဒၣ်ယဲၢ်ဘၣ်နီၤ, ကလုာ်ဒိၣ်ခါသွါနီၤ, ကဲထီၣ်ဝဲလီၤတၢ်ဒီးနီၤ, ကဒဲးအါထီၣ်ဒဲခံဒဲက့ၤလီၤနီၤ, ဒဲခံဒဲလီၤ ပကလဲၤထီၣ်ဝဲဒီးလၢထးတီဒီး, လီၤကဒဲးအီၣ်ဒဲခံကူထံဒီး နကွၢ်ဝဲမး ဒီပုၢ်ဝဲၢ်, ခံကူထံဒီး နီၢ်တူၢ်ပျိဒီးနမၤလၢၤဘၣ် ဒီပုၢ်ဝဲၢ်, အါလံ, လၢဒီပုၢ်ဝဲၢ်နီၤ ဟ့ၣ်ဒ်န့ၣ်သုနီၤ ကတဲဂံၢ်ထီၣ်ဘၣ်, နကွၢ်ကွၢ် ဒီပုၢ်ဝဲၢ်, ကၠီဘီၣ်လဲၣ်လဲၣ်လီၤ ကၠီဘီၣ် ကၠီဘီၣ်နီၤ ဒီပုၢ်ဝဲၢ်နီၤ ကၠီဘီၣ်, ဘျီဒီး ကၠီဘီၣ် ကၠီဘီၣ် ကၠီဘီၣ်ပဲလဲၣ်လဲၣ်လဲၣ် ကဒဲးအီၣ်ဒံးတဒဲက့ၤလီၤ, ဘျီအံၤကၠီဘီၣ်လဲၣ်လဲၣ်လီၤ ဒီပုၢ်ဝဲၢ်နီၤ ကတၢၢ်တၢၢ်ထံကျိတဘိအံၤနီၤ, နီၢ်တူၢ်ပျိဒီးကတၢၢ်တၢၢ်လီၤ ပကလဲၤထီၣ်ဒီးလူၢ်ထးအီၤ, ဘျီပကလဲၤဝဲက့ၤလၢဘၣ်ခုဘၣ်ခါအီၤ ဒီပုၢ်ဝဲၢ်နီၤ, နကွၢ်ကၠီဘီၣ်သ့ၣ်ကပီၤသ့ၣ်ကပၤလၢထီဘျ့ နီၢ်တူၢ်ပျိထီသ့ၣ်ကပၤထံၣ်ဘၣ်ဝဲလဲၣ် ဒီပုၢ်ဝဲၢ် နကွၢ်, နကွၢ်အံၤ, နီၢ်တူၢ်ပျိထီလၢသ့ၣ်ကပၤမးအိၣ်ဒံးနီၤ, ကၠီဘီၣ်ဘီၣ်လီၤ, အိၣ်က့ၤဒၣ်ဝဲ ပညီခါကဟဲဒဲးအီၣ်က့ၤဒၣ်ဝဲကဲနီၤ, နဒ်ပကွၢ်ဒ်နီၢ်တူၢ်ပျိအါလံမးနီၤ, ကဲပလဲၤထီၣ်လူၢ်ထး, ဖဲမၤသွဲဒၣ်အါ ကဒီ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 , ကဒီ, ဖးဒိၣ်ဧါ, စံးစံးလီၤ တဒိၣ်ဘၣ်ကဒီလီၤ, တဒိၣ်ဘၣ်ဆၢလီၤ, တဒိၣ်ဘၣ်ဆၢ, အီၣ်ဝံၤလဲၣ်, ဆ့ကလၢာ်ဒီးအီၣ်တသ့ဘၣ်နီၤ, ဝဲညါလံပၢ်ဒီးလံ, နီၢ်ကီၢ်စးလီၤ, နီၢ်ကီၢ်စးဝဲထံၣ်ဧါ, တဒိၣ်ဘၣ်န့ၣ်နီၤ, ကနၣ် ညါလံဘိဖီတချုး, ညါလံနီၤ ညါလံဒီး, ညါလံခံဘိလံနီၤ, ခံဘိလံ, ဘၣ်ခါ, ကဒီကဒီကဒီ, ကဲကဒီ, ဖျိးဝံၤ, ကဒီဘၣ်နီၤ ဒီပုၢ်ဝဲၢ်နီၤ, ဘၣ်တဘၣ်ဘၣ်ဘၣ်ဒီးနီၤ, ကဒီ, ဖျိးဝံၤလဲၣ်နီၤ, ကဒီကျးညိဆါလံ, ကဒီဘၣ်ဒီး ကဒီဘၣ်ဒီး ဒီပုၢ်ဝဲၢ်, မ့ၢ်လၢဘ့ၣ်တဆံးကလၢကပျၢ်လီၤက့ၤနီၤ ဒီပုၢ်ဝဲၢ်နီၤ, အအိၣ်လၢလၢဖိပြံကျါနီၤ, အိၣ်လၢဖိပြံကျါ, အိၣ်လၢဖိပြံကျါ, တဝါဒီးလၢဘၢဘၢ, နဝါလၢဘၣ်တဘၣ်, တၢ်ဖးဒိၣ်ဝဲ, ကလဲၤစံၣ်လီၤ ကစံၣ်လီၤ ကစံၣ်လီၤ, ဖးဒိၣ်နီၤ တၢ်ဘ့ၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်စံၣ်, န့ၣ်န့ၣ် ကဒီဟးန့ၣ် ဒိလီၤဝဲန့ၣ်ဖျါလီၤန့ၣ်, န့ၣ်ကဒီဟး, တၢ်က့ၤလီၤလၢထံဒုလဲၣ်နီၤ, ကဒီဟးန့ၣ်, အတသွါအါဘၣ်ညါကဒီလီၤန့ၣ်, အဟးက့ၤလၢထံဒုကျါ, ဝဲလၢထးတီၤ, အဘၣ်လံနီၤ, အဘၣ်လံဒီပုၢ်ဝဲၢ်, အဘၣ်တဘၢၣ်ဖျၢၣ်ဒီး တနံၤညါဒုး အီၣ်ဘၣ်တဟီယၤ ဒီပုၢ်ဝဲၢ်နီၤ, အီၣ်ဘၣ်အါအီၣ်ဘၣ်စှၤဒုး အီၣ်ဘၣ်တဲတဲလီၤ, တမ့ၢ်ပက့ၤဝ့ၤမိၢ်က့ၤတိၢ်နီၤ ဒီပုၢ်ဝဲၢ်နီၤ, ပကထီၣ်ဒဲးအီၣ်ဒီးနီၢ်တူၢ်ပျိက့ၤကူထံ ဒီပုၢ်ဝဲၢ်နီၤ, ဘၣ်သ့ၣ်မ့ၢ်တိသွဲဘိမၤအီၣ်လိာ်လီၤနီၤ, မၤန့ၢ်ဘၢခၣ်ဖျၢၣ်နီၤ, မၤန့ၢ်ဘၢခၣ်ဖျၢၣ် ဒီပုၢ်ဝဲၢ်, မၤန့ၢ်ဘၢခၣ်နီဖျၢၣ်တၢ်လီၤ, ပှၤတမ့ၢ်ကွံပူၤဘၣ်ယကမ့ၢ်ဘၢခၣ်အိၣ်တမုာ်ဘၣ်နီၤ, မ့ၢ်လၢကဒီးန့ၣ်အိၣ်မုာ်ယဲၢ် နီၤ, တမ့ၢ်ကွံဘၣ်ယဲၢ်, အကဲ, ပကထီၣ်ဝဲစီၤကတၢၢ်တၢၢ်မးနီၤ, ကဘၣ်တၢ်မံၤမံၤဒီပုၢ်ဝဲၢ်, ဘၣ်ယၤ, သ့ၣ်ညါဘၣ်ဒီး, ထံၣ်တၢ်နီတမံၤဘၣ်, မ့ၢ်ကဒီးတဘၣ်ဘၣ်ကသ့ၣ်, တၢ်မၤလၢအိၣ်ဒီးကွံကဲကဲကဲ, ဒ့ၣ်တံၢ်လီၤဝံၤ, န့ၣ်ဘၣ်, ဒ့ၣ်ဘီခီၣ်ဒီးနီၤ မ့ၢ်ကၠီၤသွဲခိၣ်ဒူကဲ, ဘၢခၣ်ဘၢခၣ်, ဘၢခၣ်ဘၣ်နီၤ ဒီပုၢ်ဝဲၢ်နီၤ, ဘၣ်ဒ့ၣ်ဘီခီၣ်မုၢ်ကိးဘ့ၣ်ဒၣ်, တံၢ်လီၤဝံၤနီၤ, တကၠီၤဒီးဘၣ်သွဲခိၣ်ဒူဒီးနီၤ, ယၤတဘၣ်ဒီး, ဆိကမိၣ်လၢတဘၣ်တၢ်နီတမံၤဘၣ်, အိၣ်ဒံးနီၤခုဘၣ်, အိၣ်ဘၣ်ဘၣ်ဒီး, အိၣ်လၢၤဘၣ်နီၤ, မ့ၢ်ညၣ်နီၤဘိဘၣ်နီၤ, ဘၣ်ကဒီးပှၤ ကဒီးဖးဒိၣ်, ဝါ, ဖဲလဲၣ်ကွၢ်ဒံး ကဒီးဖးဒိၣ်နီၤ ဒီပုၢ်ဝဲၢ်နီၤ ဖးဒိၣ်ကဒီးကျါဒ်, ထိၣ်အိၣ်န့ၣ်, တနၢ်, အိၣ်ဒံးနီၤ အိၣ်လၢၤဘၣ်ဘၣ်ဒီး ဘၣ်ကဒီးဖးဒိၣ်, အိၣ်ဘၢခၣ်, ထိၣ်ကျါထိၣ်မနုၤလဲၣ်နီၤ, ထိၣ်ဘၢဖးဒိၣ်, ကိးသီၣ်ဖးဒိၣ်ကံဒီး, လူန့ၣ်န့ၣ် အိၣ်ဖးဒိၣ်ကံ ယူၤလံနီၤခုဘၣ်, ယူၤလံ, မ့ၢ်ယူၤဘၣ်ကခးအီၣ်ထံဒီးဆိကမိၣ်, မ့ၢ်ယူၤဘၣ်ဒီးကခးလၢဘၣ်ပီလီၤ ဝဲဆွံမီၤ, တၢ်အုးဘီရၤလီၤလံ, ယဆွံမီၤရၤလီၤလံနီၤ ဒီပုၢ်ဝဲၢ်နီၤ အဝဲမ့ၢ်ဝဲဒၣ်မ့ၢ်အထံၣ်ဘျီကလဲၤထီၣ်ပိာ်ကၠိနီၤ, ပမ့ၢ်တယူၤပကခးလိာ်ယုၢ်လီၤန့ၣ်ညါ, ဝဲ, မ်ကဒဲးဝဲဒၣ်ဒီးနီၤ ကလဲၤထီၣ်ကွၢ်ဒ်နီၤ, အမၤဒၣ်လၢ ယဘၣ်လဲၤယီၤ မၤပျီထီၣ်ထွဲ ဖျးထီၣ်ထွဲသ့ၣ်လၣ်, အဝဲဒၣ်သ့ၣ်လၣ်အါကလၢ, ကွၢ်ဘၣ်ဟဲဘၣ်ဘၣ်ဘၣ်, ဘၣ်ထီၣ်ဒီးမ့ၢ်ဘၣ်, အပှၤညါလံဘၣ်ဘိဒီးလံနီၤ, ဘၣ်ဒီးလံ, နကီၢ်လၢ်, ဟါ, လၢညါလံဘိဒီး ကဒီးတဘ့ၣ်, ဖးဒိၣ်နီၤခုဘၣ်, ကဒီးဝဲဘ့ၣ်ညိနီၤ, ကဒီးဝဲဘ့ၣ်, ညိဒၣ်, ဖးဒိၣ်ဘၣ်ညါလံ, တသွါတကွၢ်လံ, ဒီးကဒီးတဘ့ၣ်ဒၣ်, ခီဒုးကဒီးခံဘ့ၣ်မး, မ့ၢ် ကဒီးခံဘ့ၣ်နီၤ ဒီပုၢ်ဝဲၢ်နီၤ. ဖျိးညါလံ, ညါလံလံယါ, ဝ့ၢ်ကနၣ်ဒီး, ညါလံ, ညါလံကျါ, ပဲတပှၢ်, ကဲ ကမၤမူနီၢ်လီၤတၢ်တကွံာ်, ဘ့ၣ်လီၤဝံၤချံကွၢ်ထၢၣ်ဒ်နီၤ ဒီပုၢ်ဝဲၢ်နီၤ, ချံကွၢ်ထၢၣ်ပတန့ၢ်ယုၢ်နီၢ်ဒုဒံးဘၣ်, ကီးပဝဲဒၣ်နီၤ ဘၢခၣ်ကဝါနီၤ, ဘၢခၣ်ဖျၢၣ်ဖျၢၣ်, သ့ၣ်ညါဘၣ်ဒီး, ဘၢခၣ်မ့ၢ်တအိၣ်ဘၣ်ထီၣ်လၢထးဒီး, အိၣ် မ့ၢ်လၢကၠီမူကရူၢ်ဘ့ၣ်, ဒ်လီၤ, ဝ့ၢ်, ဆွဲလၢ ဆွဲလၢဒီပုၢ်ဝဲၢ်နီၤ, ဆွဲလၢ ဆွဲလၢ, ဝဲတဘၣ်တၢ်နီတမံၤန့ၣ်, မ့ၢ်မ့ၢ်ဆွဲတဘ့ၣ်, ဘၢတဘၣ်, ကဒီတဘၣ် ဝဲဟူလီၤ ထံကဘၢဘၢန့ၢ်ဘၣ်က့ၤ ထံဝဲလၢပူၤလ့ပူၤလၢကါ, မ့ၢ်စ့မ့ၢ်ကီးဖျးတူၢ်ကြၢးတူၢ်ကြၢးတူၢ်ကြၢး, ပှၤဒီပုၢ်ဝဲၢ် ဘၢခၣ်ကဝါသ့ၣ်ညါဘၣ်နီၤ, တဲလၢအုၣ်ကျါ, ပှၤယါဂၤန့ၣ်နီၤ တနံၤညါ, ဒုးန့ၢ်အါန့ၢ်စှၤဒုးသ့ၣ်ညါလၢၤဘၣ်, မ့ၢ်ဒ့နီၣ်ဘ့ၣ်ဒံးဘၣ်, မ့ၢ်ဒ့နီၣ်ဘ့ၣ်ဒံးဘၣ်ဒီပုၢ်ဝဲၢ် ညါနီၤ, ယကၤတီလိၣ်တၢ်ပခိၣ်န့ၣ် ယလဲၤလူၤယုၢ်မုၢ်ကီးန့ၣ်, န့ၢ်ယုၢ်ဘၣ်ဒီပုၢ်ဝဲၢ် ညါနီၤကဘၣ်, ဘၣ်ဘၣ်တၢ်နီတမံၤလီၤ, တနံၤညါမ့ၢ်အီၣ်ဘၣ်ပှၤသၢ, အီၣ်ဘၣ်လဲၣ်, တူၢ်စိတဂ့ၤ တူၢ်စိဘၣ်န့ၣ် အီၣ်ဘၣ်လီၤမ့ၢ်, ဘၣ်အီၣ်ဘၣ်တဝီ, ဘၢခၣ်ဝဲ ဘၢခၣ်, လီၤလၢအကဲနသွဲခံဖျိဧါနီၤကဘၣ်, သွဲဘ့ၣ်အခံဖျိကဲးနီၤ အခံဖျိ အခံအီၤဒီးဖျိ အကပၤအီၤဒီးဖျိ ဝဲနၤတၢ်ကရ့ဒ်နီၤ, တၢ်ကရ့တၢ်ဘျၢလီၤနီၤ. မ့ၢ်တကျ့မ့ၢ်တကျီဘၣ်ဒီး ကဘၣ်ဘၣ်တၢ်ဝဲညါဒီး ကွံကွံန့ၣ်ကလံၤပာ်ဒီး ပှၤဝဲထံၣ်နီၤ ဒီပုၢ်ဝဲၢ်နီၤ, ဘၣ်ယၤ, ကဘၣ်ဘၣ် နီၢ်တကံလိသ့ၣ်ဧါ, နီၢ်တဘ့ၣ်သ့ၣ်ဧါနီၤ, တဘ့ၣ်လၢပှၤကဲတကံလိန့ၣ်, ဝဲထံၣ်တၢ်ပ့ၢ်ထီၣ်နီတမံၤန့ၣ်, ဘၣ်ခၣ် ဘၣ်ခၣ်ဖိ ဘၣ်ခၣ်ဖိ, ဘၣ်ခၣ်ဖိနီၤ ဒီပုၢ်ဝဲၢ်နီၤ, ဆံးကလဲၤနီၤ, ကဒီဘၣ်တဘ့ၣ်ခံဘ့ၣ်, ကဒီဘၣ်တဘ့ၣ်ခံဘ့ၣ်နီၤ ဒီပုၢ်ဝဲၢ်နီၤ, ပကထၢလီၤနီၤ ကဒီ ဘၣ်ညါလံဖျိလၢၤဘၣ်နီၤ, ဘၣ်ညါလံလၢၤဘၣ်ဒီပုၢ်ဝဲၢ်န့ၣ်, ဘၣ်ကဒီတဘ့ၣ်ခံဘ့ၣ်ဒီးဘၣ်ခၣ်နီၤ ဒီပုၢ်ဝဲၢ်နီၤ, ဘၣ်ခၣ်ဘၣ်ဖျၢၣ်ခံဖျၢၣ် ဘၣ်ဘၣ်လၢဖျၢၣ်ဒိၣ်ကဲးနီၤနီၤ, ညါဒံးနီၤ, ညါဒံးဒီပုၢ်ဝဲၢ် ညါဒံး, ဆါလီၤ, ဘျုးဘ့ၣ်ညါဒံးဧါ, တၢ်အၢထီၣ်ဒီးလံ တဒါဧၢ, အၢထီၣ်ဒီးလံနီၤ, ဘၣ်တၢ်မံၤန့ၣ်, ဝါ, တနါဒီးနီၤ, တနါတနါဒီပုၢ်ဝဲၢ်နီၤ, အီၣ်ဘၣ်လံ, အီၣ်ဘၣ်လံ တနံၤညါမနုၤညါလံဘျုးဘိလံနီၤ ဒီပုၢ်ဝဲၢ်နီၤ ကွၢ်လံ, ညါလံဘျုးဘိလံနီၤ, ညါလံ, ပန့ၢ်အါဒံးဘၣ်သ့ၣ်နီၤ, ဟီဒီးပလဲၤထီၣ်လၢထးဒီး ပကဒဲးအီၣ်ဒီးနီၢ်တူၢ်ဖျိဒီး, ထီၣ်ဒဲးအီၣ်နီၢ်တူၢ်ဖျိဒီးလီၤဒီး, ဝဲဒၣ်ဘျီထီၣ်ဒဲးအီၣ်ကံခိၣ်ဒီးနီၤ, ထီၣ်ဃုအီၣ်ကမ့ၢ်လဲၣ် ကမ့ၢ်ယဲၢ်တိၢ်န့ၣ်နီၤ. ဘၣ်န့ၣ်ဘၣ်, တၢ်အၢခံးထီၣ်န့ၢ်ပှၤလံ, ဘၣ်ညါလံဘိဒီပုၢ်ဝဲၢ် တၢ်အၢခံးထီၣ်လံ ပကထီၣ်ကဝဲၢ်ဒီးနီၢ်တစဲးဖိဒီး မ့ၢ်န့ၢ်တဝံၤဘျီကဲနီၤ, ပှၤတနံၤညါတၢ်အၢတၢ်မၤဒီပုၢ်ဝဲၢ်နီၤ, တၢ်လၢခါတၢ်အၢဒီပုၢ်ဝဲၢ်, အဒဲးလၢကဲလၢကျးလၢတၢ်မံၤမံၤလီၤ, ဘီခိၣ်ဘၢခၣ်ဒ့ဘီခီၣ်အီၣ်ဘ့ၣ်ဘ့ၣ် မ့မ့ၢ်မူခိၣ်မ့ၢ်တစူၤစိးဒံးဘၣ် ဒ့ဘီခီၣ်ဝဲနီၤကဘၣ်, မူခိၣ်စူၤယါနီၤ, မူခိၣ်စူၤလီၤဒ့ဘီခီၣ်တအိၣ်လၢၤဒီးဒီပုၢ်ဝဲၢ်, ခီၣ်ညါ, မ့ၢ်ဒီးကဲ, တၢ်တကိၢ်လိာ်အဝဲတလီၤထံမံၤဘၣ်နီၤ, ညါလံကံထီၣ်နီၤကဘၣ်, ညါလံကံလီၤတဘိ, လီၤ, ဖဲအံၤလီၤ, ညါလံကံလီၤ, တၢ်တဘိယါ, ကုဒ့ခံ ကုဒ့ခံ, ဘၣ်န့ၣ်, သ့ၣ်ညါဘၣ်, ဘၣ်ကဒီး ဘၣ်ကဒီး ဘၣ်ဘၣ်ဘၣ်, ထံဆးလီၤဒၣ်ဝဲညါ, ဘၢခၣ်တပူၤဖျဲၣ်ညါ, တဖျၢၣ်, ကဒီး, ကဒီးဘၣ်, လဲၤကဝဲလီၤတထံၣ်လီၤ, ဘၢခၣ်နီၤ ဘၢခၣ်ဖးဒိၣ်ဒီပုၢ်ဝဲၢ်လံ, ဘၢခၣ် ဘၢခၣ် ဒီးကဒီးဝဲထံၣ်လီၤနီၤ, ထံၣ်လီၤဝဲ, လံဟီနီၤ တၢ်ဘ့ၣ်လီၤကါန့ၣ် အိၣ်ဒဲးနီၤ အိၣ်လၢၤဘၣ်နီၤ ဘၣ်ဖျါစဲးဖျါစဲးနီၤ ပှၤဒီပုၢ်ဝဲၢ်မူခိၣ်စူၤယါဘျီ အဝဲဒၣ်ကဝဲၤအီၤ ဒ့ၣ်ဘီခီတဘၣ်လဲၣ်ဒီး ဘၣ်ဒီးကဲတၢ်တကိၢ်လၢၤဘၣ်နီၤ တၢ်တကိၢ်လၢၤဘၣ်လီၤ ဒ့ၣ်ဘီခီ တဟဲလီၤထံမနုၤလၢၤဘၣ် ဒီပုၢ်ဝဲၢ်ဘၣ်ဒီး ပဝဲလၢဝီၤန့ၣ် ဘၣ်ဘၣ်ဖျၢၣ်ဖျၢၣ် လီၤလီၤလဲၣ် တၢ်ပဖျးလီၤ ဘၣ်ဘၣ်ဒီပုၢ်ဝဲၢ်နီၤ ထီလၢထး ဘၣ်နီၤ လီၤဒံးပှၤဒီပုၢ်ဝဲၢ် တၢ်လိၣ်ဒီးဘၢခၣ်အိၣ်န့ၣ်ဝဲ ဘၢခၣ်အိၣ် ဘၢခၣ်အိၣ် တၢ်မ့ၢ်ဘၢခၣ်ကျါဒီး ကဆှးသ့ၣ်ညါဘၣ် ပျံၤပျံၤလီၤနီၤ အခိၣ်သၣ်ဃံမူလၢဒီး ကမိၣ်ဒီးကမၤလၢဝဲဒီပုၢ်ဝဲၢ်ဘၣ်ဒ်အံၤ ပှၤဒီပုၢ်ဝဲၢ်နဘၣ်မၤလၢစးလဲၤကွဲးလီၤနီၤ ဝါ ထံဆါလီၤ ဘၢခၣ် ဘၢခၣ် ဘၢခၣ်ဘၣ်ကဒီးဘၣ် ဝ့ၢ် ဘၢခၣ်ဒီးဒူၣ်ဖဲညါ ဝ့ၢ်တၢ်ဝီညါဒီး ထံဆါလီၤနီၤ ပှၤနဘၣ်မၤမူအခိၣ်နၤဧၢ ဒီပုၢ်ဝဲၢ် နမၤမူအခိၣ်ဝဲ မၤသးမဲာ်ခံသူဘျီဝဲ ဟဲဝါလီၤက့ၤနသွဲပူၤနၤဧၢ ကဒီးဒီးဒူၣ်ထံအံၤ ကဒီးတဘျုးဘ့ၣ်န့ၣ်ထံအံၤ ထံဆါလီၤယၤ ဘၢခၣ်လဲၤလဲၤယၤတဝီညါ အီၣ်ယၤဝဲဒီပုၢ်ဝဲၢ်နီၤ အီၣ်ဘၣ်လံတနံၤညါဒီး ကဒီးဖးဒိၣ် ကဒီးဖးဒိၣ် ဘၢခၣ်ဖးဒိၣ် အိၣ်ဖိန့ၣ်ဒီးဒီပုၢ်ဝဲၢ် ကဒီးဖးဒိၣ် တနၤနီၤ ဖဲညါဒီးကဲထီၣ်တၢ်အဲၣ် အီၣ်ဝံၣ်ဝံၣ်လီၤနီၤ အီၣ်ဝံၣ်ဝံၣ်လီၤပုၢ်ဝဲၢ်ဧၢ ကွၢ်နထွံၣ်ဒ်န့ၣ် လဲၤကွၢ်နၤယံၤဝဲနကညီ လၢ ထွံၣ်ဒ်န့ၣ် ကလဲၤကွၢ်န့ၣ်ဒီးကွၢ်ယုၢ်တထံၣ်န့ၣ် မ့ၢ်တၢ်အိၣ်ဘူးဟါ ကညီလၢလိာ်ဒီပုၢ်ဝဲၢ်နီၤ ယလဲၤကွၢ်န့ၣ်ဘျုးပျၢ်လံန့ၣ်နီတဒုဘၣ်တၢ်နံၤညါ ယလဲၤကွၢ်လဲၤကွၢ်တၢ်စံးကါသၢ ယထံၣ်ပှၤတဖျဲညါဒီးဘၢခၣ်ကဲးနၤဒီပုၢ်ဝဲၢ် ဘၢခၣ်ဒီးဝဲသးဝါကတဲဒီးဝဲဘျဲအီၣ်တဂၤလံဒီပုၢ်ဝဲၢ်နီၤ ခဲလၢာ်ခဲဆ့ဒီး ကဒီးဖးဒိၣ် နဖီၣ်ဘၣ်အီၤဒီးမူကီး ထံဆါလီၤယၤ ထံဆါ ဖုးလီၤကဒီးဘ့ၣ်လဲၣ်က့ၤ အီၤလံ ဒီပုၢ်ဝဲၢ်အကဲ တၢ်အၢတၢ်ခံးယၤ မဲာ်ချံဂံၢ်ဖုၣ်ယဲနၤလံ ဘၢခၣ်လဲၤလဲၤယၤ ကွၢ်ကွၢ် တနၤ အူ အဟဲလီၤအိၣ်ဖှိၣ်လၢကုခံဒး ထံဆါ ဝဲနကးလံတၢ်ဟီ နီၢ်ဃုဘၣ် ကဲကးလံတၢ်ဒီးဒီပုၢ်ဝဲၢ် တၢ်တဝီယၤကဲပှၤထၢဖှိၣ်တၢ်ယၤဝဲ ပှၤကိးဟဲလီၤမံဒီပုၢ်ဝဲၢ်နီၤ မ့ၢ်လီၤတ့ၢ်လၢၤဘၣ် ဟဲလီၤမံဖှိၣ် ဟဲလီၤမံဖှိၣ်ယၤ ချဲးချဲးဒ် ကကဝဲၤဒံးထံၣ်ကထံၣ်ဒံးဒီပုၢ်ဝဲၢ်နီၤ ယကဝဲၤဒံးထံၣ်ကထံၣ်ဒံး တၢ်မ့ၢ်အိၣ်က့ၤကျါဒ်အဝဲလၢပူၤလံ တသ့ၣ်ညါမးလၢပူၤမ့ၢ်တအိၣ်ဘၣ် ဒုးဆိကမိၣ်ဒုးကအိၣ်ဒံး ကဘၣ်အိၣ်ဒံး တမ့ၢ်လၢပဝဲကလံၤဒံးဘၣ်ဒ်ဒီပုၢ်ဝဲၢ်နီၤ အနၢၣ်အနၢၣ်ကျါပကဝဲၤဘၣ်ဒံး လီၤလီၤလီၤ လီၤလီၤလီၤ ပဒွးလၢအမဲာ်ခံသူဒ်ဒီပုၢ်ဝဲၢ်နီၤ ပတဲလံတၢ်ဘၣ်ဒီး ပဘျ့ဘျံးအီၣ်ပှၤသွဲကနါဒီး ပဘျ့ဘျံးအီၣ်ဃိန့ၣ်ဒီး ပဒွးလၢတၢ်တမှံၤတၢ်တမီၤဘၣ်န့ၣ် ပကတဒးကွၢ်မး အံၤဘၢခၣ်မးဘၢခၣ်ယၤ တၢ်တဝီညါဒီး နၤတယၤဒီး အီၣ်ဘၣ်လံနီၤ အဝံၤဝံၤလီၤ တ့လီၤယၤဝဲ လီၤတ့ ထံဆါနီၤ ဒီပုၢ်ဝဲၢ်ဧၢ နကွၢ်လၢမုၢ်ကီးပဟ့ၣ်ကွၢ်နၤညါလံန့ၣ် ဘၢခၣ်အိၣ်တကဲလီၤနီၤ အံၤဖဲညါဒီးဘၢခၣ်လဲၤလဲၤယၤနီၤ ထံဆါ ပှၤသးခုတဝါလီၤ ဒီပုၢ်ဝဲၢ် ဆိကမိၣ်သးတနံၤညါဒီး တၢ်အၢအၢအၢယၤဒီး ပတန့ၢ်အီၤလၢၤဘၣ်နီၤ ဆိကမိၣ် ပတနီၤနီၤတဲဒၣ်လၢမူခိၣ်စူၤကါဘျီ ဝဲတၢ်တဘၣ်လၢၤဘၣ် ဒီပုၢ်ဝဲၢ်နီၤ ကဲ တၢ်န့ၣ်မးပှၤကူၣ်အီၣ်ဝဲက့ၤဃီသ့ၣ်ညါဘၣ် အီၣ်ဝံၣ်ဒ်သိးပှၤယဲလီၤဘၣ်ဒီး ကဒီးဘၣ်ဒီးဒူၣ်ဒီးနီၤ ဘၢခၣ်ဒ်နကွၢ်ယဲၢ်ဒီပုၢ်ဝဲၢ်ထၢမဲာ်မဲာ်နီၤ ကဒီးဘၢခၣ်နီၤ အပှၤ လီၤမၢ်လၢချံကွၢ်ထၢဘၣ်ပျၢ်လီၤ ဆိကမိၣ်တနံၤညါဟဲကွဲတထွံၣ်ဒီးကမၤယုၢ်တဒုယဲၢ် ဒီပုၢ်ဝဲၢ်နီၤ ဟဲကွဲလိာ်မး ဆိကမိၣ် ဟဲမုၢ်ကီးဒုးထံၣ်အတၢ်ညိထီၣ် လၢ နကွၢ်လဲၤထီၣ်ဆဲးတိၤန့ၣ် ဆွံတၢ်အံၤလီၤရံးစုဘျိး လီၤရံးဒ်စုပီးဒီးသ့ၣ်ဖူဖူဒ် ဘၣ်ယၤဘူၣ်ကကါလိာ်ဃီဒီး ဘၢခၣ်ထံဆးနီၤ တဝီညါဒီး ဘၢခၣ်နနၢၤလီၤ ဒီပုၢ်ဝဲၢ် ဝဲဒီပုၢ်ဝဲၢ်ဧၢ တနံၤညါဒီး န့ၣ် ဆွဲတဘ့ၣ်ဒၣ် နီၤ ဆွံ ထံဆးဒီပုၢ်ဝဲၢ်တနံၤညါ ကဲတၢ်ချၢးဒီးဆိကမိၣ်ဒီးကဘၣ်အိၣ်ဒံး တၢ်နၢ်တၢ်ဃၢၤလၢပတမၤဘၣ်ဒံးဘၣ်အံၤဒီပုၢ်ဝဲၢ် တဲလၢအုၣ်အိၣ်လီၤ လၢပူၤမ့ၢ်အိၣ်ဒီးအတံၢ်လံနီၤ ဃုဘၣ် လၢပူၤဒီးအိၣ်လၢက့ၤ အိၣ်ဘၣ်ပျၢ်လီၤ လၢပူၤဒီးအိၣ်ဘၣ် တၢ်လီၤ လၢပူၤဒီးအိၣ်ဘၣ် ထံဆးလီၤ ဒီပုၢ်ဝဲၢ်ဧၢ မ့ၢ်ဧါ လၢပူၤဒီးအိၣ်ဘၣ်အံၤ ပကဝဲၤ ပကဝဲၤဒံးနီၤ တၢ်သဝီဝံၤန့ၣ် ပကကဝဲၤဒံး ဆိကမိၣ်န့ၣ်ကဘၣ်ဘၣ်ဒံး မ့ၢ်ဘၣ်လိာ်ဖဲအီၤန့ၣ် ကဒီးဖးဒိၣ် ထံဆးယၤ ဘၢခၣ်ညိဝဲလံ ဒီပုၢ်ဝဲၢ် ဘၢခၣ်ကဒီး ပှၢ်သးခုတဝါလီၤ ဘၣ်န့ၢ်အတီၤနီၤ. ဘၣ်န့ၢ်အတီၤ. တနံၤဂီၢ် တနံၤဂီၢ်န့ၣ် အီၣ်ဘၣ်ယဲဒီပုၢ်ဝဲၢ်နီၤ. ဂီၢ်မ့ၢ်မုာ်န့ၣ်နီၤ အီၣ်ဘၣ်ယဲနီၤ. အီၣ်ဘၣ်တကိးဒီးဒီပုၢ်ဒီဝဲၢ် ကဒီးဘ့ၣ်ဆံးဘၣ်ဒံးဧါ. ဖးဒိၣ်ကံနီၤ မိၢ်သူတၢ်ဒီပုၢ်ဝဲၢ်နီၤ. ဝ့ၢ်ဘၢခၣ်ယါအံၤဒီပုၢ်ဝဲၢ်နီၤ. တၢ်တချုးဘၣ်ဒီးဘၢခၣ်က့ၤအိၣ်ဖှိၣ်နၤဒီပုၢ်ဝဲၢ်. ဘၢခၣ်က့ၤမံဖှိၣ်နီၤ. ဒီးဝဲပထံၣ်လၢဘၣ်ကိးထံဒီး တမ့ၢ်လၢထံဖျၢၣ်ထံဆံးဆံးထံယၤယၤဒီးနီၤပုၢ်ဝဲၢ်နီၤ. တၢ်ဝဲဘၣ်ပူဒီး တဲလီၤတၢ်ဘၣ်လၢသွဲၣ်ချၢတပူဒီး ဘၣ်သွဲၣ်ချၢလဲၤလဲၤလီၤ. ဘၣ်ကုၢ်ချၢလဲၤလဲၤလီၤ. အိၣ်ဒံး အိၣ်ဒံး အိၣ်ဒံးန့ၣ် ကဒီးအိၣ်ဒံးနီၤ. အိၣ်ဒံး ဘၢခၣ်အိၣ်ဒံးက့မ့ၢ် ထံဆး ဒီပုၢ်ဝဲၢ် ကဒီးဘၣ်ပူဘ့ၣ် ကဒီး ဘၣ်ထၢဝဲဒီးနီၤ ထၢဘၣ်ဒ်သိးဝဲဒီးနီၤ. တၢ်ဘၣ်ဒ်တၢ်ဖုဝဲ တနံၤညါဒ်တဝ့ၤဒ်တစံၣ်ဘၣ်ဒီပုၢ်ဝဲၢ်. ကဒီးဖးဒိၣ်တီဘ့ၣ်ဒီး ဖးဒိၣ်န့ၣ် တပျံၤလီၤန့ၣ်. ကဲ ပကလါဒီးလီၤ ဒီပုၢ်ဝဲၢ်တချုးလီၢ်လီၢ်လီၤ. တၢ်တချုးပကွဲးထီၣ်လံနီၤ ဒီပုၢ်ဝဲၢ်. ချုးလၢလီၢ်လီၤ ဒီပုၢ်ဝဲၢ်. တၢ်ချုးဒ်ကွဲးထီၣ်လံ. လါဒံးဝဲဒီးထံဒ်မးကဘၣ်ဒံးလီၤ. တၢ်ချုးဒွးကဲးဒီးဝဲ ဘၣ်ဘၣ်ခါ န့ၣ်န့ၣ် သ့ၣ်ညါဘၣ် ဝါသွဲပူၤသ့ၣ်ညါဘၣ် ဒီပုၢ်ဝဲၢ်နီၤ. တချုးလီၢ်လီၢ် ပှၤဘၣ်တၢ်ချုးလီၢ်လီၢ်ခါဒ် ကလိနၢ်ဒံးဒီပုၢ်ဝဲၢ်. တဘျုးထံလံကဲနီၤ န့ၣ်ဒီးပူၤလံကဲနီၤ. ဒီပုၢ်ဝဲၢ် ကွၢ်ပယါလံ ကဒီးဘၣ်ဒံးထံၣ်ကွၢ် ချုးလီၢ်လီၢ်လီၤဒီးဒီပုၢ်ဝဲၢ်နီၤ. ကဒီးဘၣ်ဒီးနီၤ ထံဆးနီၤ ဒီပုၢ်ဝဲၢ်. ပှၤဘၢခၣ်ဘၢခၣ် အဝဲဟဲလီၤအိၣ်ဖှိၣ်ဘၣ်ဒီး ချုးချုးန့ၣ် ဒီပုၢ်ဝဲၢ်. ပှၤ ထံဆးလီၤအံၤ ဘၢခၣ်ဘၣ်တပူညါ. ဘၢခၣ်လဲၤလဲၤမးန့ၣ် ဘျုးထံလံနီၤ ဘျုးထံလံန့ၣ် ဘၣ်ကိးထံဒီး လဲၤလဲၤဘၢခၣ်ဖးဒိၣ်ညါနီၤ. ဒီပုၢ်ဝဲၢ် ထံဆးလီၤအံၤ ချုးလီၢ်လီၢ်လီၤ. ဘၣ်ဒီးအဝဲဟဲလီၤအိၣ်ဖှိၣ်ဖဲန့ၣ်လီၤ ဒီပုၢ်ဝဲၢ်. ဝ့ၢ် ညါလံ ညါလံ ဘၣ်ဒီးညါလံဘိဒီး ဒီပုၢ်ဝဲၢ် တၢ်ဘိဒိၣ်စဲးမုၢ် ဒိၣ်မးမုၢ်ကီးကျါစဲးမုၢ် ဒိၣ်မးန့ၣ်မုၢ်ကီးဒံး န့ၣ် ဒီပုၢ်ဝဲၢ် ကနၣ်နီၤ ထံဆး ညါလံအါထီၣ်လံ ဒီပုၢ်ဝဲၢ်. ယဲၢ်ဘိလံနီၤ ယဲၢ်ဘိလံ ညါလံယဲၢ်ဘိလံ ဒီပုၢ်ဝဲၢ်. ဒီးဘၢခူၣ်ဘၢခၣ်နီၤ တၢ်ချုးန့ၣ် ဒွးကဲဒၣ်ဟီဒီး န့ၣ်ကဒီတပူကဲ ဘၢခၣ်တပူကဲ န့ၣ်ဒီးညါလံတဘိ ဘၢခၣ်နီၤ မၤထံၣ်ဘၣ်တဖျၢၣ် တၢ်အိၣ်မဲာ်ညါထံၣ်ဘၣ်ထံၣ်ဘၣ် တၢ်ဝဲတဲဒၣ် လံာ်ဘၢခၣ်ဒီး ဒီပုၢ်ဝဲၢ်နီၤ ဘၢခၣ် ဘၢခၣ် နံၤညါဒ်အီၣ်ဘၣ်တဟီနီၤ ဘၢခူၣ်ဘၢခၣ် တၢ်ပဟဲဝဲဒီးဘၢခၣ်ဘၣ်ဘျုးသီလံနီၤ ဘၣ်သးအီၣ်ဘၢခၣ်နီၤ တၢ်မ့ၢ်ကၠိလီၤခဲကိးလီၤ ပအီၣ်ဘၣ်လၢဘၢခၣ်ဘၣ်ဒီပုၢ်ဝဲၢ် အီၣ်ဘၣ်ဖဲတၢ်ယီၤခါလီၤ ဘၢခၣ်ဘၣ်ဒီး ထံဆးဒီးဟီဒီးဘၢခၣ်နီၤ အါ ဘၣ်ကဲပကးပကီယၤဒီပုၢ်ဝဲၢ် မ့ၢ်သးဘၢခၣ်န့ၣ် ဟဲက့ၤဃုအီၣ်လၢတၢ်ယီၤခါနီၤ ဒီပုၢ်ဝဲၢ်နီၤ ဃုအီၣ်ဘၣ်တကိး တၢ်ဂၢၢ်ခါတၢ်ကိၢ် ဘူးတၢ်ဂၢၢ်ခါနီၤ ဘၣ်ဖဲတၢ်ဂၢၢ်ခါတုၤထီၣ်တၢ်ကိၢ်ခါနီၤ မ့ၢ်တၢ်ကၠိခါဒ်အိၣ်ဘၣ် ဝဲဒၣ်ကၠိလီၤသီထံၣ်ဘၢခၣ်လၢပခိးဘ့ၣ်ပူၤကျါ ကဲဒီပုၢ်ဒီဝဲၢ် ပကလဲၤထီၣ်ဝဲဒီးလၢထးဒီးနီၤ တၢ်တချုးဒုးဆိကမိၣ်ဒီး အဝဲမ့ၢ်တလၢဘၣ်နာ်သ့ၣ် ပဟဲက့ၤလီၤကဒါက့ၤခဲကိး ထံမ့ၢ်သံဘၣ် ပကွၢ်ပယါမ့ၢ်အိၣ်ပကဘျၢၣ်လီၤ တၢ်တချုးဒီးကဒီအိၣ်ကြီဘ့ၣ်ဘ့ၣ်ဒီပုၢ်ဝဲၢ်နီၤ သ့လၢအုၣ်လဲၤလဲၤဝဲ ဖျးဒၣ်သ့ၣ်နီၤ သ့လၢအုၣ်လဲၤလဲၤလီၤဒီပုၢ်ဝဲၢ် လၢပူၤမ့ၢ်အိၣ်ဘၣ် မ့ၢ်အိၣ်နဝဲၢ်န့ၣ်နီၤ ခုဘၣ် လၢပူၤအိၣ်ဘၣ်ဘၣ်ဒီး ဒ်ကရီဒီး သ့လၢအုၣ်ဝီမ့ၢ်ဝံၤဘျီမးဒီးဝီဒီး ညီထီၣ်စဲးနီၤ အိၣ် ဘၢဖးဒိၣ် ဒီပုၢ်ဝဲၢ် ဘၢဖးဒိၣ်တံၢ်ဘၢဖျၢၣ် ဘၣ်ပျဲလဲၣ်ဒ်သ့ၣ်ညါဘၣ်ဒီပုၢ်ဝဲၢ် ဟ့ၣ်ဖျါထီၣ်ခံဖျၢၣ် ကဒီဖးဒိၣ် ကဒီဖးဒိၣ်နီၤ ခုဘၣ် နီၤ တၢ်ထံဆးလီၤ တၢ်ချၢ အပှၢ်ထံဆးဒီပုၢ်ဝဲၢ် ဘၣ်ဝဲဒံးခဲကိးဝီခံဝီဒံးနၤဧၢ ဘၢခူၣ်ဘၢခၣ်နီၤ ဒီပုၢ်ဝဲၢ် ကဒီလဲၤလဲၤနီၤ ထံကျိတဘိဒ်ထံဆးလီၤနီၤ ဒီဒူၣ်နီၤ ဆိကမိၣ်သးလၢ အဝဲဒၣ်တၢ်စူၤယါဘျီ ဘၢတအိၣ်လၢၤဘၣ်ယါဒီပုၢ်ဝဲၢ် ဆိ ဆိကမိၣ်ညါနီၤ ပတဲဝဲလၢ ဘၣ်တညါ ညါပၢၢ်ဘီ, ညါပၢၢ်ဘီနီၤ ညါပၢၢ်ဘီ, အဖးဒိၣ် ညါပၢၢ်ဘီဖးဒိၣ်ညါထံကျိဘိ, ဘၢၣ်ခူၣ်ဘၢၣ်ခၣ်နီၤ, ဝါ, ဖးဒိၣ် ဖးဒိၣ်ကၠံနီၤ, နီၢ်ခိပၤဒိၣ်လဲၤလဲၤတၢ်ချၢ, ဒိၣ်လဲၤလဲၤတၢ်ချၢ, ကဒီသ့ၣ်ဒိၣ်ယဲကွၢ်ကဒီ, ဝဲဒီးနီၤ, ဘၣ်ဝဲဝဲ, ဘၣ်ဝဲဒံး ဘၣ်ဝဲဒံးန့ၣ်, ကဒီလဲၤလဲၤ, ကဒီဖးဒိၣ်တဘ့ၣ်, ထံဘ့ၣ်နီၤ, တဘ့ၣ်, ဘၢၣ်ခူၣ်ဘၢၣ်ခၣ်ကယၤနီၤ, ယဆိကမိၣ်မုၢ်ဟါကဒီးအိၣ်ယဲ, ထံချၢဒုးဝဲကဲထီၣ် ဖိပျုၢ်ဘၣ်နပာ်လီၤက့ၤ, ဘၣ်ပာ်လီၤ, ဘၣ်ဖးဒိၣ်, တၢ်ချၢသ့ၣ်ကဲမးနီၤ, မ့ၢ်ဟဲန့ၣ်ခံကွဲးဒံးလီၤမးနီၤ, ခဲခဲလၢဘၣ်ဖျၢၣ်ခံဖျၢၣ်ဖျၢၣ်ခံဖျၢၣ်, တၢ်တချၢဒုးဘၣ်အါယမး တကဒီအါယနီၤ, ကဒီအါဘၢၣ်ခၣ်အါနီၤ, ဒီအါဘၢၣ်ခၣ်အါတပူၤ, အိၣ်ဒံးဖျၢၣ်ဒံးနီၢ်ကဘၣ်, အအိၣ်ဒံး, လၢပူၤတအိၣ်ဘၣ်ကဒံး ဆိကမိၣ်ဒံးကဘၣ်န့ၢ်ဒံး, န့ၢ်ဒံး, လၢပူၤမ့ၢ်တအိၣ်ဘၣ်န့ၢ်ဒံး, ဒီးဒီးဘၣ်ရးလီၤ, ဘၣ်ဒံးရးဒ်သးခုယဲလဲၣ်နီၤ, သးခုဝဲ ဒီးဘၣ်တစးဃီ ဒီး, ပအီၣ်ဝံၤဒီး ဘၢၣ်ခၣ်န့ၣ် အဝံၣ်ကတၢၢ်, ဘၢၣ်, ဆွံမီၤတၢ်ဒီးလံ ဒီးပဝဲဆွံမီၤတၢ်ဒီးလံနီၤ, တမီၢ်ဃီလံဘၣ်, ယကလဲၤကွၢ်န့ၢ်လံနီၤ, နကွၢ်စ့ၢ်ယၤဘၣ်, ယကလဲၤကွၢ်န့ၢ်ဒီးပျၢ်ဒီးဒီပုၢ်ဝဲၢ်နီၤ, ယကဘ့ၣ်လီၤဝဲ, ယကခိးကွဲန့ၢ်ကၢ်နၤ, ယကဝဲန့ၢ်ဆိယၤလံနီၤ, အဝဲဒၣ် camera ဝဲဆိနီၤ ဒီပုၢ်ဝဲၢ် ယကလဲၤကွၢ်ဒီးလီၤ, တနံၤညါပကန့ၢ်ယုၢ်ဒုဒုကၢ် ပှၤလဲၤကွၢ်န့ၢ်စးပျၢ်လံဘၣ် ဒီပုၢ်ဝဲၢ်နီၤ, ထံၣ်ဘၣ်မိၢ်ပှၢ်တဒုလံ ယတန့ၢ်ဒံးဘၣ်, ခိးကွၢ်ဒီးကွၢ်ဒီးပျၢ်ဒီး, ပှၤဒီပုၢ်ဝဲၢ်, အက့ၢ်ကွၢ်န့ၢ်ထဲဆွံယုၢ်လီၤဘှံးတက့ၢ်, မၤပ့ၢ်ဘၣ်, မၤပ့ၢ်ဘၣ်နီၤ, အကွၢ်န့ၢ်ထဲဆွံယုၢ်ထီၣ် ဝံၤ, ဒီပုၢ်ဝဲၢ်ဧၢ, ကွၢ်လဲၣ် ဒီပုၢ်ဝဲၢ်ဧၢ, ဝဲအယၤသံဒီပုၢ်ဝဲၢ်ဧၢ, ဝံၤ, ကပံတလိဒီပုၢ်ဝဲၢ် ကပံတလိ, ဝံၤ, တနီၤနီၤကဂ့ၢ်ထံ တနီၤနီၤကပံတလိနီၤ, ဒီပုၢ်ဝဲၢ်ဧၢ, ဝဲဒုးမၤယၤ, တဘ့ၣ်တဘ့ၣ်ဒုး တနံၤယၤဒုးအီၣ်ကးကး, အီၣ်လၢဘၣ်ဝဲဒုး, အီၣ်ဝဲဝဲ, ထီၣ်လံမုၢ်ဒီပုၢ်ဝဲၢ်, လၢမူခိၣ်စူၤလီၤဒ်အီၣ်ထီၣ်လီၤမုၢ်, နကွၢ်ဝဲလၢတဘ့ၣ်တဘ့ၣ်မးဒီပုၢ်ဝဲၢ်, ဒိလၢမၤကၠီၤဒါဒံး, ဝဲဒုးအီၣ်ကးကးဒီပုၢ်ဝဲၢ်နီၤ, အိၣ် သးခုသ့ဒီးဒီပုၢ်ဝဲၢ်, တနံၤညါပန့ၢ်အီၣ်တကုာ်ဖးဒိၣ်နီၤဒီပုၢ်ဝဲၢ်နီၤ, ဝဲဒုးတစှၤဘၣ်ဒီး, ဝဲ, နသးခုယၤအံၤ, အံၤလၢအဘီၣ်အဘီၣ်အဘီၣ်, အံၤအဘီၣ်လဲၣ်, အိ ထီၣ်ဖးယံၤလၢမုၢ်ကုာ်ခါအံၤ, ယလီၤဘှံးဒီးဒူၣ်န့ၣ် လီၤဘှံးလီၤဘှံးလီၤဘှံး, အိ ဒီပုၢ်ဝဲၢ်ဧၢ, ပဟဲတၢ်ဘါဒံးအတီၤဒံးမုၢ်, န့ၣ်တပူၤယၤဝဲ, သးခုတံၢ် ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်ဧၢ, တနံၤညါဒုး အယၤသံလီၤဝဲဒုး တစှၤဘၣ်တဘ့ၣ်ဘ့ၣ်ဒုးဖးဒိၣ်ဒီး, အီၣ်ကးကးမ့ၢ်ဆါဒုးန့ၣ်ဘျုးပီၢ်, မ့ၢ်ဝဲ, ကဲ ဒီပုၢ်ဝဲၢ် ဝဲပကထဲးလီၤဒီး, တနီၤနီၤဒုးကိးကုာ်ဂ့ၢ်ထံနီၤ, တနီၤနီၤဒုးကိးကုာ်ပံတလိနီၤ ဒီပုၢ်ဝဲၢ်နီၤ, ပှၤ တဘ့ၣ်ဘ့ၣ်တအံၣ်ဃီဘၣ်နီၤ, တအံၣ်ဘၣ် ဒီပုၢ်ဝဲၢ်ဧၢ, ဝဲဒုး, ခံဂၤဒုးအီၣ်တလၢဘၣ် ဒီပုၢ်ဝဲၢ်တနံၤညါ, အီၣ်တလၢဘၣ်နီၢ်ကီၢ်ကၢလီၤ, အီၣ်တလၢဘၣ်ကပၢၤတကြီဘၣ် ဒီပုၢ်ဝဲၢ်, ဒီပုၢ်ဝဲၢ်ဧၢ, နကွၢ်တဘ့ၣ်ဘ့ၣ် တၢ်ကျါအံၤဒံးလီၤနီၤ, အံၤ ဒီပုၢ်ဝဲၢ် နကွၢ်ကွၢ် ပန့ၢ်တစှၤဘၣ်နီၤ တနံၤညါ, ပှၤပှၤဒုးပတၢ်ဘူၣ်ဖးဂ့ၤညါညါနီၤ, ဘၣ်ဆိၣ်ဂ့ၤတပှၢ်လီၤ ပှၤဂ့ၤဆူၣ်လီၤ ဒီပုၢ်ဝဲၢ်, တၢ်နကွၢ်လၢပခီၣ်ဒ့န့ၣ်န့ၣ်ယဲ ဒီပုၢ်ဝဲၢ်နီၤ လၢပှၤဂ့ၤကဆူၣ်ယါနီၤ, ပခီၣ်ဒ့ဒိၣ်နမ့ၢ်စုဒ့ဒံးနီၤ, ဒီပုၢ်ဝဲၢ်ဧၢ ဝဲဒုး, အီၣ်ဝံၣ်ဝံၣ်တနံၤညါ, လဲၤထီၣ်ဝဲဒီးဘၢခၣ်နီတပျၢ်ဖိဒီး ဘျီကလဲၤဒဲးအီၣ်ဒီးတၢ်ဒိးတၢ်လၣ်နီၤ, ပကဘီးဆိဒ်နီၤ ဒီပုၢ်ဝဲၢ်နီၤ ဘျီကပာ်တီၢ်ဖဲလီၤ ပကဟဲက့ၤလီၤထၢန့ၢ်ခဲကီး, ဟဲက့ၤလီၤထၢဝဲမ့ၢ်ဟဲထီၣ်ဘၣ်တီၤတဂၤဒုး, တဲဒီးဝဲပှၤအီၣ်ဝဲဒၣ်တဝံၣ်ဒံးစဲးဝဲဒၣ်, တၢ်ပဲာ်ဒၣ်ဘီၣ်မး ဒီပုၢ်ဝဲၢ်နီၤ, ထီၣ်ဘၣ်တီၤဘူးဝဲလဲၣ်, တၢ်စူၤက့ၤအကဲတၢ်လၣ်ခါ, တၢ်လီၤမး တၢ်တနံၤညါတၢ်လီၤ, တၢ်လီၤဒံးနီၤ, တၢ်လီၤဒံး တၢ်တနံၤညါ ဒီပုၢ်ဝဲၢ်, တၢ်လီၤဒံး ဒီပုၢ်ဝဲၢ်နီၤ, အဝဲဒၣ်, ဒီပုၢ်ဝဲၢ်နကွၢ်, ကွၢ်ဒ်ပန့ၢ်ဒုးကီကီလီၤနီၤ, ယဲယကွၢ်တသ့မး, ယဟဲယီၢ်လီၤတၢ်ဖဲဒီးတထံၣ်ဒီး, တၢ်ပအိၣ်လီၤဃာ်သ့ၣ်ဒီးဝဲလၣ်ဒီး ဒီပုၢ်ဝဲၢ်နကွၢ်ခီၣ်ဒ့အဲၣ်, တပြံဘၣ်နီၤ ဒီပုၢ်ဝဲၢ်နီၤ, ခီၣ်ဒ့ဒုး, ဒိးနမ့ၢ်စုဒ့ဒံးနီၤ, ပှၤဒီပုၢ်ဝဲၢ်ဝဲဒုး, တဲသုတီတီလီၤ ဒီပုၢ်ဝဲၢ်နီၤ ဝံၣ်မး ဒီပုၢ်ဝဲၢ်ဝဲ, နတ့မူက့ၤတွီဒီးဝံၣ် နဖီဒီးဝံၣ်လီၤ ဒီပုၢ်ဝဲၢ်, ဝံၣ်ကိးမံၤ, နခီဒီးအဝံဒိၣ်ကတၢၢ်ဒုး နတ့အီၤဒီးမိၢ်ဂ့ၤတၢ်ဟဲဟဲန့ၣ်မး, ဝံကတၢၢ်လီၤ ယကတ့မိၢ်ဂ့ၤတိၢ်ဂ့ၤနၤခဲကီး, တနံၤညါဒုး ဒီပုၢ်ဝဲၢ်ဧၢ, အဒုးဖးဘၣ်ဆိၣ်ဂ့ၤညါနီၤ, ပှၤ ဆိကမိၣ်သးဒီး ပန့ၢ်ကဒီးဘၣ်ဒံးအဃိဒီး, ဘျီပဆိကမိၣ်ပကန့ၢ်ကဒီးဘၣ်ဒီး ဝဲဒုးတနံၤညါဒီး အီၣ်ယၤလဲၣ်နီၤ တန့ၢ်ဒီဘၢခါဘၣ်, ဘျီတုၤလၢန့ၢ်ကဒီးကဒီဘၢခါဒီး, ပန့ၢ်ဒီးလၢတၢ်တကွဲးထံၣ်လီၤတံၢ်ယၤဒီပုၢ်ဝဲၢ်, ကွၢ်တၢ်တဘ့ၣ်မး, အံၣ်ဘၣ်ဒီပုၢ်ဝဲၢ်နီၤ, ဒီပုၢ်ဝဲၢ်ဧၢ ဝဲဒၣ်ထီၣ်လံ ဃုအီၣ်ဘၣ်လံနီၤ, ဒီပုၢ်ဝဲၢ် နမ့ၢ်ထံၣ်နီၢ်ပၤလီၢ်န့ၣ် နဃုအီၣ်ဘၣ်လီၤအံၤ, ပှၤကျါအလီၢ်မ့ၢ်အိၣ်န့ၣ်, နမ့ၢ်ထံၣ်နီၢ်အလီၢ်န့ၣ်နီၤ လူန့ၢ်တပဲာ်ဟ့ၣ်ဒၣ်ဖးလဲၢ်န့ၣ်, ယတသ့ၣ်ညါလီၤညီအီၣ်ဝဲဒၣ်ဒီး, သ့ၣ်ညါဘၣ်နီၤ, သ့ၣ်ညါဘၣ်, နထံၣ်က့ဘၣ်, ယတထံၣ်က့ဘၣ် ယဝဲဒၣ်ဖဲတၢ်ခီၣ်ထံးန့ၣ်, တဲတဲလီၤ ယဟဲတဝဲလဲၤလိာ်ယထံၣ်လိာ်ဒံးအီၤ, ယဟဲတဝဲလဲၤလိာ်ယထံၣ်လိာ်ဒံးအီၤ ဒီပုၢ်ဝဲၢ်နီၤ, ယဟဲကဝဲတၢ်ညါတမီၢ်ဘၣ်တၢ်လီၢ်အံၤ, ဘၣ်ကဒီးအါယမးနီၤ, ယတထံၣ်ဘၣ်ဒီပုၢ်ဝဲၢ် ယတဲနီၢ်ကီၢ်လီၤ, ယတထံၣ်ဘၣ်လီၤဒ်အကဲယလဲၤကွၢ်န့ၢ်ဆွံတၢ် ဝံၤမးယဟဲက့ၤမး, ယဆိကမိၣ်သးကၠီထီၣ်တုၤဘျီပကလဲၤထီၣ်ဝဲဒီးလီၤထံဧါ, ထံၣ်ဖုးမးဒီးအါသးခုတပှၢ်လီၤဒီပုၢ်ဝဲၢ်, ထံဆးနီၤ, အီၣ်ဂီၢ်ဒီး အီၣ်လၢာ်ဘၣ်ဒီပုၢ်ဝဲၢ်, ပၢၤဖိဘျီန့ၣ် အကြီဘၣ်, ပၢၤဖိဘျီဒီး ကြီဘၣ်နဘၣ်လိၣ်တဲဘၣ် ခံဘ့ၣ်န့ၣ်ပှဲၤလံ, ခံဘ့ၣ်န့ၣ်ပှဲၤပှဲၤလီၤ, ထီၣ်ဝဲတဆူၣ်ဘၣ်ဒီးနီၤ, ဘၣ်လၢထီၣ်ဝဲဒံးဒီပုၢ်ဝဲၢ်နီၤ, တၢ်လၢ်စဲးဒီး ဝဲဒီး ပကဒဲးအီၣ်ဒီးတၢ်ဒိးတၢ်လၢ်မး, လၢ ပန့ၢ်မ့ၢ်အါဟီဒီး ပကက့ၤကၠီအီၣ်ဂ့ၤဒီး ဟံၣ်ဖိဃီဖိတနီၤမးဒီပုၢ်ဝဲၢ်နီၤ, မ့မ့ၢ်ကုၤဒီး ပက့ၤကၠီအီၣ်ဘၣ်တနီၤလံ, အအါဒံးဧါဒီပုၢ်ဝဲၢ်နီၤ, အီၣ်ဒုးအီၣ်တလၢာ်ဘၣ်ထဲပခံဂၤဒုး, တၢ်အီၣ်ခံဂၤဒုးတၢ် နဘီၣ်အုၣ်ဘျံးဧါဒီး ကုၤလီၤဘီၣ်အုၣ်ဘျံးတၢ်, ဒီပုၢ်ဝဲၢ် နကွၢ်ကွၢ်တစးဘၣ်, ကဲဒီပုၢ်ဝဲၢ်နီၤ, ကဲညါဒီးပထဲးပှၤပကုၤဝံၤလံနီၤ, ကုၤဒီးပန့ၢ်ဒံးဘၣ်ဒီးအိၣ် ဒီဒူ တဝံၤညါဒီပုၢ်ဝဲၢ်နီၤ, ဘၣ်တဝံၤညါ, ဒီးပကက့ၤမၤအီၣ်တနီၤမးနီၤ, ပကက့ၤကၠီဂ့ၤဟံၣ်ဖိဃီဖိတနီၤအါမး, ပအီၣ်တလၢာ်ဘၣ်ကပၢၤတကြီဘၣ်, ဒီးဒ်အကဲ, ဒီးပကလဲၤဝဲအါထီၣ်ဒီးဘၢခူဘၢခါတစဲးတမှဲးဒီးနီၤ, ဒီးဒ်ပကဒဲးအီၣ်ဒီးတၢ်ဒိးတၢ်လၢ်မးနီၤ, ကဲပကလဲၤထီၣ်ဝဲလၢတၢ်ဖီခိၣ်ဒီပုၢ်ဝဲၢ်နီၤ, ဒီးပကဒဲးအီၣ်ဒီးတၢ်ဒိးတၢ်လၢ်, ပှၤဒီပုၢ်ဝဲၢ် ပှၤအိၣ်ထဲတၢ်ပူၤဒီးတၢ်, မ့ၢ်အီၣ်ဒီးကစံၣ်လၢ်, အီၣ်လီၤလဲၣ်နီၤ ဘၣ်သ့ၣ်သ့ၣ်န့ၣ်တဖျၢၣ်ဖျၢၣ်ဒံးအန့ၣ်, ဘၢခူဘၢခါမးလဲၣ်နီၤ, ပဒိးညါလံဧါ, မကိးအစံၣ်ထံဒုးအီၣ်တမံၤ, ဒီးသွံတအါယၤဘၣ်နီၤ, ဒီးသွံတအါယၤဘၣ်အိၣ်တ ဒီးအစံၣ်ထီၣ်ပလၢကၢ်ဒီးအခံကွၢ်န့ၣ် အိၣ်မံမံညါနီၤ, သ့ၣ်ညါဘၣ်, အိၣ်ဘၣ်နာ်ကသ့ၣ်ဒုး, ပကုၤအိၣ်ဒီးဒူၣ်, တနံၤညါ, ပန့ၢ်တကုာ်ဒီးဒီပုၢ်ဝဲၢ်နီၤ, န့ၣ်မ့ၢ်ဘၢခါဘၢခါ ဘၢခါဘၣ်မးနီၤ, အိၣ်ဒီပုၢ်ဝဲၢ်ဘၢခါဖးဒိၣ်ဒီး, အိၣ်, ဘၢခါစှၤဘၣ်ဒီပုၢ်ဝဲၢ်ကွၢ်ကွၢ်အံၤ, ပ့ၤထီၣ်သၢဖျၢၣ်လွံၢ်ဖျၢၣ်လီၤတဲာ်ကဒါ ဒီပုၢ်ဝဲၢ်ဘၢခါလဲၤလဲၤလီၤကွၢ်ကွၢ်အံၤ, တနံၤညါဒုးအီၣ်ဘၣ်တဟီနီၤ, ထိၣ်မတၤလဲၣ်တၢ်ကိးခါလဲၣ်, အနီၢ်ဖးဒိၣ်ဘၣ်ဒီးထိၣ်လိၣ်, ထိၣ်လိၣ်နမူပှၢ်ဒိၣ်, ထိၣ်ဃဲတမ့ၢ်ဘၣ်, ထိၣ်ဃဲ, ထိၣ်ဃဲမ့ၢ်ဘၣ် ထိၣ်ဃဲန့ၣ်ကိး, တၢ်လိၣ်ကိး, ပှၤကဒီၣ်သ့ၣ်ဘၣ်ဒီးဒူၣ်နီၤ, ထံဆးဒီပုၢ်ဝဲၢ်, အီၣ်ဝဲဖဲလံ, သိးအ့ၣ်ပှၤရၤလံ, သိးလၢအ့ၣ်ပှၤကုလံဒီး တုၤလီၤထံကျါဒ်သံကၠိဒၣ်လံ, သိးလၢအ့ၣ်တၢ်ရၤလံ, တၢ်ပီစူၤလီၤဒီးတၢ်လၢခါဒီးနီၤ, သိးလဲၤလဲၤ, လ့မးဘၢခါလဲၤလဲၤယၤကွၢ်, နီၤ, ဒီဒူၣ်ယၤဒီပုၢ်ဝဲၢ်ဧၢ, ဘၢခါလဲၤလဲၤ, ဘၣ်ဒီးထံဒုးထီၣ်န့ၣ် ကဲဘၢခါ, တမ့ၢ်ကဒီၣ်ဘၣ်နီၤ, မ့ၢ်ကဒီၣ်ဘၣ်, ကဒီၣ်ဘၣ်ယဲဘၣ်ဘ့ၣ်ခံဘ့ၣ်, ဘၣ်လၢဘၢခါ, ဘၢခါလီၤဘၣ်လိာ်တဝ့ၤဒ်နီၢ်ကဘၣ်ဧၢ, ဘၢခါလီၤဘၣ်တဝ့ၤ, ဘၢခါတနံၤညါဒုးအီၣ်ဘၣ်တဲာ်တဲာ်လီၤဒီပုၢ်ဝဲၢ်, က့ၤကၠီဘၣ်တကုာ်တလိၣ်နီၤ, ပအီၣ်ဘၣ်ကုာ်လၢန့ၣ် ပကတ့အီၣ်တနီၤမးဒီပုၢ်ဝဲၢ်, လၢကက့ၤဝံၤအီၤလၢ က့ၤဝံၤအီၣ်ဂ့ၤဖိနီၤ, တၢ်အါမးနီၤ, အါဒ်က့ၤဝံၤအီၣ်ဂ့ၤဖိတနီၤဒီပုၢ်ဝဲၢ်နီၤ, ပတ့အီၣ်လၢကၠီဒုးအီၣ်တလၢာ်ဘၣ်တနံၤညါနီၤ, ကဒီးကဒီးနီၢ်ကဘၣ်ကဒီး ဘၣ်တပူၤညါမုၢ်နီၤ, အိၣ်ဒံးဒီး ဆိကမိၣ်လၢာ်လံ, အိၣ်တၢ်တဝီညါဘၣ်တဝ့ၤဒီး, ဘၣ်တဝ့ၤနီၢ်ကီၢ်ဒီး, အဝံၤဝံၤလီၤဝဲဒုးနီၤ, အဝံၤဝံၤဒီပုၢ်ဝဲၢ်အီၣ်ဘၣ်ဒီးဘၢခါဒီးဒဲး, ယ camera ဟဲကွဲယၤဒ်ဒီပုၢ်ဝဲၢ်တနံၤညါ မိၣ်သးအီၣ်ဘၢခါဒီပုၢ်ဝဲၢ် ဆိကမိၣ်သးဒီး ဘၢခါတအိၣ်လၢၤဘၣ် မူခိၣ်စူၤယၤနီၤ, ယဆိကမိၣ်ဒီးဘၢခါတအိၣ်လၢၤဘၣ်မးဒီပုၢ်ဝဲၢ်နီၤ, ကဲ ဘၣ်ခါအိၣ်ဒံး အီၣ်ဘၣ်ဒီးလံနီၤ. အီၣ်ဘၣ်ဒီးလံတနံၤညါ, ယမရၤမ့ၢ်တကွဲးယၤဟဲဝဲဘၣ်ခါဘၣ်ဒီး တမ့ၢ်အီၤဘၣ်နီၤ. ကဲ ဒီပုၢ်ဒီဝဲၢ်နီၤ တၢ်ဆၢဒီးယဆိကမိၣ်န့ၣ်နီၤ အဝဲဒၣ်ဒီး ကဒီးကဘၣ်အိၣ် ယကွၢ်နထံလီၤဆူကန့ၣ် ယကသဲးန့ၣ်နီၤ ယချ့ချ့လီၤနီၤ မ့ၢ်ဝဲဒၣ်ပူၤနီၤ တၢ ခံ သၢ ဒီပုၢ်ဒီဝဲၢ် ဝါလီၤသ့လၣ်. ကနၣ် အမလၢချ့လီၤနီၤ, ဆိကမိၣ်န့ၣ်ကဒီးကဘၣ်အိၣ်ဝဲ, ဘၣ်ကဒီးဘ့ၣ်ဘ့ၣ်နီၤ, ကဘၣ်ဘၣ်ဝဲသၢ, ဘၣ်ဒ့ၣ်ဘ့ၣ်ဘ့ၣ်, ထံတထံနီတဘ့ၣ်ဒံးဘၣ်, ထံကဒီးနီတဘ့ၣ်က့ဘၣ်, ဘၣ်ခါဖျၢၣ်မးဒီပုၢ်ဝဲၢ်, န့ၣ်ဘၣ်ထံကဒီးဒီပုၢ်ဝဲၢ်လီၤ, ကဒီးဘၣ်မး, ကဒီးဘၣ်နီၤ, ဘၣ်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 ဒီပုၢ်ဝဲၢ်, တကွၢ်န့ၣ်ကဒီးကဘၣ်အိၣ်ဝဲဒီပုၢ်ဝဲၢ်နီၤ, ထံဧါဒီပုၢ်ဝဲၢ်နီၤ ထံဆါလီၤနီၤ, ထံတကျိဟီပဟဲန့ၣ် ကဒီးတသွါဘၣ်နီၤ, အဒိန့ၣ် အဒိမးတသွါဘၣ် လူပလဲၤလူညီတဘိန့ၣ်နီၤ, တဒီဘၢတဘိန့ၣ် ပကလဲၤဂုာ်ဒီပုၢ်ဝဲၢ်တခီဒံး, ကလဲၤဒီဂုာ်ဒီပုၢ်ဝဲၢ်တခီဒံးဒီပုၢ်ဝဲၢ်နီၤ, ဘၣ်ခါဘၣ်ခါဒီပုၢ်ဝဲၢ်, ဘၣ်ခါသ့ၣ်အိၣ်နီၤဒီပုၢ်ဝဲၢ်, ခဲဒုးလီၤခဲလၢမူခိၣ်ဖှံလီၤ, ကဲဒီပုၢ်ဝဲၢ်နီၤ, ဘၣ်ခါဘၣ်ပူညါမး, ဘၣ်ခါလဲၤလဲၤဒီးကွၢ်, ဘၣ်ခါလဲၤလဲၤနီၤဒီပုၢ်ဝဲၢ်နီၤ, ထံဆါလီၤဒီပုၢ်ဝဲၢ်, ထံဖိကျိဖိ, ဝဲမုာ်မး, ဘၣ်ခါဖးဒိၣ်, တနံၤညါပန့ၢ် အီၣ်ဘၣ်ခိၣ်ဘၣ်ခါအါယဲၢ်ဒီပုၢ်ဝဲၢ်, ဘျီဒုဒီးပန့ၢ်အီၤဒီးကုၢ်နီၤ, ဝဲညါလံညါလံ, ဝဲညါလံတဘိဒုတၢ်လီၤန့ၣ်, အဆံးကလၢာ်နီၤ, ပျၢ်လီၤ, ကဲဒီပုၢ်ဝဲၢ်နီၤ တၢ်တဘိဒုအနီၢ်ဆံးကဲးလၢပဂီၢ်န့ၣ်နီၤ, ပကပျၢ်လီၤဒိၣ်ထီၣ်က့ၤနီၤ အဝဲ ထံမ့ၢ်ဒိၣ်လီၤတဟးဖဲန့ၣ်နီၤ, ဖိလံၤအါထီၣ်ဒီးဝဲန့ၣ်, ပဟဲန့ၢ်အီၤဘၣ်ဒံးနီၤ, ဘၣ်ခါ, ဘၣ်ခါလီၤ, ပှၤဘၣ်ခါဘၣ်နီၤနီၤ တပူၤဒီးနီၤ, အပှၤထံချၢကျါ ဘၣ်ခါဖးအိၣ်ညါမး, နၤလီၤနီၤ, ကဒီးအိၣ်ဒံးဘ့ၣ်ဘ့ၣ်ဒၣ်န့ၣ်, ဘၣ်ခါနီၤဖျၢၣ်လၢကဘၣ်နီၤ, လၢကဘၣ်, နီၤ, အိၣ်ကမီၤအံၤကဲလီၤ, ဘၣ်တပူၤညါဒီး တဝဲက့ၤတသ့လီၤနီၤ, ဒီပုၢ်ဝဲၢ် မုၢ်ဟါန့ၢ်ပှၤလီၤ, မုၢ်ဟါန့ၢ်ဘၣ်ဒီပုၢ်ဝဲၢ်ကဲ, တၢ်အၢ မူခိၣ်ကၠိၣ်နီၤ မူခိၣ်ကၠိၣ်န့ၢ်ပှၤလီၤ, ပဝဲက့ၤတသ့လီၤဒီပုၢ်ဝဲၢ်, ပဝဲက့ၤတသ့လီၤ ဘၣ်ဘၣ်စှၤနီၤ, ပဝဲက့ၤတသ့လီၤ, လီၤဒုးပကက့ၤလီၤဒဲးအီၤ က့ၤကူထံဒီးလၢတၢ်ခီၣ်ထံးဒီးဒီပုၢ်ဝဲၢ်နီၤ, အဝဲဒၣ်ပလဲၤထီၣ်တတုၤလၢသွဲဘိဘၣ်ဒီပုၢ်ဝဲၢ်တနံၤညါ ဘၣ်ခါဖျၢၣ်ဖျၢၣ်ပရံဘၣ်ဒီပုၢ်ဝဲၢ်, ဘၣ်တပူၤဒၣ်, တဘၣ်ဝဲဒံးထံၣ်ဒံးလီၤလီၤလီၤ ဝဲဝဲ ဘၣ်ဝဲဝဲ, ဘၣ်ခါအိၣ်ဒီးနီၤ, ဖးဒိၣ်ကံ ဖးဒိၣ်ဒီးဒီပုၢ်ဝဲၢ်, ဖျၢၣ်သွါမး တၢ်တချုးဒုး, နီၢ်ကပၤဧၢ, မ့ၢ်တဲ, အံၤအိၣ်ဒံး ဘၣ်ဒီးနီၤ ဘၣ်ဒီးကဒူးကဒီးနီၤ ဒီပုၢ်ဝဲၢ်နီၤ, ဘၣ်ခါဖျၢၣ်ဖျၢၣ်ဒိၣ်န့ၣ် ထံဖျၢၣ်ဖျၢၣ်ဒိၣ်နီၤ ဒီပုၢ်ဝဲၢ်နီၤ, ပကလဲၤဝဲဒီးကွၢ်နီၤ ထံကထံၣ်ဒီးဖဲလီၤလီၤခါနီၤ, ကဒီးသ့ၣ်အိၣ်နီၤ, ကဲမ့ၢ်ချုးန့ၣ် ပကဟဲဒီးလၢခံတခီဒီးဒီပုၢ်ဝဲၢ်နီၤ, ပကလဲၤထီၣ်တုၤလၢသွဲဘိ, ခီညါန့ၣ် ပလဲၤထီၣ်ချုးလၢၤဘၣ်ဒီပုၢ်ဝဲၢ်, အဝဲဒၣ်တၢ်ခံးဒီးဒိၣ်မး မူခိၣ်ကၠိၣ်ဝဲဘၣ်ဒီး ဝဲဒီးမူခိၣ်ကစူၤန့ၣ်ဘၣ်နီၤ, မူခိၣ်မ့ၢ်စူၤဒီး ဘၣ်ဂီၢ်ဘၣ်ဒီပုၢ်ဝဲၢ်နီၤ, ဘၣ်ဘၣ်ခါ, ဖျၢၣ်ဖျၢၣ်ပရံဘၣ်န့ၣ်ကွၢ်, နီၢ်ကပၤဧၢ ဖးဒိၣ်ကံနီၤ, ဒီဒူၣ်န့ၣ် ဒီပုၢ်ဝဲၢ် ဘၣ်ခါလဲၤလဲၤလီၤကထုးထီၣ်တၢ်မး ဒီပုၢ်ဝဲၢ်, ပကကဝဲက့ၤဘျီဒီး ပကက့ၤတ့အီၤလီၤ ဒီပုၢ်ဝဲၢ်နီၤ, က့ၤတ့အီၤဘၣ်တကိးဟီ, အါလံနီၤ, ပက့ၤဒဲးအီၤဒီးက့ၤကိးထံဒီး ခါခါဒီးပန့ၢ်ကုၢ်ဒီး နီၢ်တူၢ်ဘျိဒ်လီၤ ဒီပုၢ်ဝဲၢ်နီၤ, နီၢ်တူၢ်ဘျိဒီး ပဟဲဝဲ ပဟဲဒဲးလၢမုၢ်ကီၤလံမး လၢပဟဲဝဲဒၣ်န့ၣ်တစဲးဖိခါလံ, ပာ်တီလၢကျဲ, ဝဲထံဒံး, ဝဲဒီး ဝဲက့ၤထံလီၤနီၤ, လီၤသီၣ်ဖးဒိၣ်, လီၤသီၣ်ဒရၣ်နီၤ, လီၤဒီးသီၣ်က့ၤတၢ် ကဝဲဒၣ်န့ၣ် မုာ်မး သးပ့ၤလၢမူခိၣ်ကစူၤန့ၣ်ပှၤ မုာ်ကတၢၢ်ဒီပုၢ်ဝဲၢ်တနံၤညါ, ဝဲဒၣ်ဘၣ်ယဲတနံၤညါ မူခိၣ်မ့ၢ်စူၤန့ၢ်ပှၤဒုးမၤဘၣ်ဘၣ် ခိၣ်မီၤတအိၣ်ဘၣ်, ဟဲကၠီၤခိၣ်မီၤဘၣ်တနံၤညါ, ဝဲက့ၤတထံလီၤ ဒီပုၢ်ဝဲၢ် မ့ၢ်ဘၣ်ဒီးဘၣ်ဘၣ်ဘၣ်ဒီး ပကက့ၤလီၤလီၤ, ပကက့ၤဒဲးအီၣ်က့ၤကိးထံဒီးလၢတၢ်ခီၣ်ထံးတီၤနီၤ, ခါဒုးပန့ၢ်နီၢ်တူၢ်ဘျိဒီးတကုာ်နီၤ ဒီပုၢ်ဝဲၢ်နီၤ, ကွၢ်န့ၢ်ကဒီဘ့ၣ်နီၤ, ဘၣ်လံဘၣ်လံ, အဝဲဒၣ်ယမ့ၢ်ဝဲတၢ်ဖီလာ်န့ၣ် ကဲ ဘၣ်ခးအိၣ်မး, ကဒီဖးဒိၣ်ဘ့ၣ် ကဲပတဲလီၤဘၣ်ဒီပုၢ်ဝဲၢ် ပကက့ၤလီၤဒဲးအီၣ်က့ၤကိးထံဒီးလၢတၢ်ခီၣ်ထံး တခီညါဒီး ပလဲၤထီၣ်တုၤလၢသွဲဘိဘၣ်ဒီပုၢ်ဝဲၢ်နီၤ, ပမ့ၢ်လဲၤဟီၣ်မ့ၢ်တုၤလၢသွ့ဘိဒီး ကယဲၢ်ပျိ, ပလဲၤဟီၣ်တုၤလၢၤဘၣ်တၢ်ခံးဒီးဒိၣ်မးဒီပုၢ်ဝဲၢ်, ပတတဲအါလၢၤဘၣ် ပက့ၤလီၤလီၤနီၤဒီပုၢ်ဝဲၢ်နီၤ, က့ၤလီၤဘၣ်တကိး က့ၤတဲအီၤဘၣ်တကိးဘျီ က့ၤဒဲးအီၤ, တူၢ်ဘျၢန့ၣ် ပဒဲးက့ၤဒဲးအီၤ က့ၤကူထံဒီးဘၣ်တကိးဟီ, တၢ်အၢထီၣ်ဒိၣ်မး တဲတဘၣ်လၢၤဘၣ်ဒီပုၢ်ဝဲၢ်ကလံၤဟဲ, ကဲပက့ၤဒီပုၢ်ဝဲၢ် ကဲဒီပုၢ်ဒီဝဲၢ်နီၤ, ဟဲဒီးပန့ၢ်အီၤနီၢ်တူၢ်ပျိဒီးဒီဒူၣ်ညါနီၤ, ပဒဲးအီၤလၢမုၢ်ကီၢ်န့ၣ်မးနီၤ, ဖဲဝဲဘၢခါန့ၣ်ဖျဲၣ်ဖျဲၣ်ခါ, ဘျီဒီးပဒဲးအီၤနီၢ်တူၢ်ပျိဒီးပူညါဒီပုၢ်ဝဲၢ် ဖဲညါဒီးပန့ၢ်ဘၢခါဒီးဒူၣ်နီၤဒီပုၢ်ဝဲၢ်နီၤ, ဖဲညါဒီး ဘၢခါကဒီညါလံဆွဲၣ်နီၤဒီပုၢ်ဝဲၢ်နီၤ, တစးဘၣ်အီၤအံၤ, ကွၢ်လ့ၣ်ဒီပုၢ်ဝဲၢ်တစှၤဘၣ်အံၤ, တနံၤညါဝဲဒၣ်မုၢ်တပှၢ်နီၤ, ဝဲဒၣ်မုၢ်တပှၢ်ဒီပုၢ်ဝဲၢ် တၢ်မ့ၢ်လီၤကထုးလဲၣ်ကိၢ်အံၤ တၢ်ခံးအီၤလံ, ကဲဒီပုၢ်ဝဲၢ်နီၤ ကွၢ်လ့ၣ် ဃၢယုၢ်ဒီပုၢ်ဝဲၢ်, ပှဲၤကုတဒုမုၢ်မုၢ်နီၢ်နီၢ်လီၤနီၤ, ပကတ့အီၤတနီၤလီၤဒီပုၢ်ဝဲၢ်နီၤ, တၢ်ခါပကတ့မူဂ့ၤတိၤအီၤတနီၤ, လၢခါအီၤဒီးပကတ့အီၤက့ၤကလီၤအံၤ, ဖီဒီးနီၢ်တူၢ်ပျိ, ဖီနီၢ်တူၢ်ပျိဧါ, ဘၣ်ဖၢလီၤဃုပျၢ်ဃၢမနီၤ, ဖၢလီၤဃုပျၢ်ဃၢမးဒီး နီၢ်တူၢ်ပျိ ဘဲဝဲလီၤမၢ်လၢဘၢခါလီၤ, ကဲဘျီဒီးပကဒဲးအီၤဒီးက့ၤကူထံဒီးဒ့ခံဒ့နီၤဒီပုၢ်ဝဲၢ်နီၤ, ပကအီၣ်သံသိမး က့ၤကူထံဒီး ပစးကဝါအံၤ, ဘီပဲာ်လဲၣ်လဲၣ်နီၢ်ကဘၣ်, ဆိကမိၣ်ဒီး ဆိကမိၣ်ဒီးအီၣ်ဝံၣ်ဝံၣ်လီၤ, က့ၤကူထံဒီးလဲၣ်လဲၣ်, တၢ်ခဲထီၣ်လံနီၤ တၢ်လီၢ်, ဘၣ်ဒီးမူခိၣ်စူၤလီၤခုၣ်တၢ်ဘျီဒီး အဝဲ သ့ၣ်ဖိဝၣ်ဖိထီၣ်လါယဲလီၤဒီပုၢ်ဝဲၢ် က့ၤကူဒီးဒီးဒူၣ်အဲၣ်ဒီပုၢ်ဝဲၢ် ဒဲးအီၣ်ဘၣ်တကိးနီၤ, က့ၤကူဒီးလဲၤလဲၤဝဲ, ဒီးဒူၣ်နီၤ, တနံၤညါန့ၣ်တၢ်ဒီး က့ၤကူဒီးပၢ်နီၤဒီပုၢ်ဝဲၢ်နီၤ, နီၢ်တူၢ်ပျိဒီးပၢ်, အဝဲဒီးပၢ်ဒီးကုၢ်တခါ, ဆွဲဃံးကဒီးဒီးလၢပှဲၤလီၤဒီပုၢ်ဝဲၢ်, ပၢ်ဒီးကုၢ်တခါဒီး, ကုၢ်တခါဒီးယအီၣ်ဝံၣ်မးဒီပုၢ်ဝဲၢ်, ကုၢ်တခါန့ၣ် ပကိးဒၣ်ကုၢ်ပံတလိမးနီၤ, တနီၤနီၤဒီးကိးကုၢ်ဂ့ၢ်ထံနီၤဒီပုၢ်ဝဲၢ်နီၤ, အဝဲထီၣ်လၢဂ့ၢ်ထံ, ထီၣ်လၢပံတလိယဲ မ့မ့ၢ်လၢယိၤကိးဒၣ်ဒီး ကုၢ်ကွဲးကၠီ, ကုၢ်ကွဲးကၠီဘျီဒီး ကုၢ်ချံး, ကိးဒၣ်ခံမံၤမး, ကုၢ်ချံးဒီးကုၢ်ကွဲးကၠီနီၤ. က့ၤကူထံဒီးသ့သ့, အီၣ်ဝံၣ်ဝံၣ်လီၤနီၤဝဲ, အီၣ်ဝံၣ်ဝံၣ်လၢကဒဲးအီၣ်ကနၤတအီၣ်ဘျီဒီး ပကက့ၤတ့အီၣ်လီၤဝဲဒၣ်ဒီး, တၢ်ဆၢကတီၢ်တအါဘၣ်တၢ်န့ၣ်ညါ, တၢ်ဆၢကတီၢ်တအိၣ်ဘၣ်ဒ်သိးမ့ၢ်ဃၣ်ဃၢၤဘၣ်, လီၤကထုးမူခိၣ်အၢနီၤ, ဝဲဒၣ်မ့ၢ်တဃၣ်ဃၢၤတမ့ၢ်ဘၣ်ဒီပုၢ်ဝဲၢ်နီၤ, မ့ၢ်လၢမုၢ်ဘၣ်ဒီးမုၢ်တဘၣ်ဒံးဘၣ်နီၤ, အကဲလၢအဝဲဒၣ် လီၤကထုးရၤမး ယအၢၣ်လီၤ ပကတ့အီၣ်ဒၣ်လီၤနီၤ. အါလံ, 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 အါလံနီၤ. ဒီးတၢ်အိၣ်စဲးအံၤဒီး ဝဲဒၣ်ဖီခိၣ်န့ၣ်ဒီဒူၣ်နီၤ. မူခိၣ်ဖံလီၤလံ, မူခိၣ်ဖံလီၤလံ. ဟးတ့အီၣ်တၢ်လၢပှၤဒဲးကါဒီး ကဲဒီပုၢ်ဒီဝဲၢ်နီၤ, တနံၤညါဒီး ပကထီၣ်တ့အီၣ်တၢ်လၢပှၤဒဲးနီၤ, ပကဟးဃုပှၤဒဲးဖျၢၣ်နီၤ. မၤကန့ၣ်ဘၣ်ဒီးဘၣ်ဒီး ပတအီၣ်ဘၣ်လၢၤဘၣ်, မူခိၣ်ဖံလီၤလံဒီပုၢ်ဝဲၢ်နီၤ. မူခိၣ်စူၤလီၤကယီကယီလံ. ကဲလံနီၤတၢ်ဒီး ပကက့ၤဟံးန့ၢ်ပဘၢခါဘျီဒီး ပကလဲၤထီၣ်လၢပှၤဒဲးဟီဒီပုၢ်ဝဲၢ်နီၤ, ပကက့ၤတ့အီၣ်ဘၣ်တကိး. မူခိၣ်စူၤဒိၣ်လံ, ပတၢ်ဖိတၢ်လံၤကတီၢ်လီၤ. ကဲဒီပုၢ်ဝဲၢ်နီၤ, တနံၤညါဒီး ပဟဲက့ၤတ့အီၣ်က့ၤတၢ်လၢဒဲးဟီနီၤဒီပုၢ်ဝဲၢ်နီၤ, လၢတံၤဒဲးနီၤ, လၢတံၤဒဲးနီၤ. ပှၤမၤကန့ၣ်ဘၣ်ဒီးဘၣ်ဒီး မူခိၣ်စူၤလီၤပတိၢ်ပတိၢ်လံနီၤဒီပုၢ်ဝဲၢ်နီၤ. က့ၤကိၢ်ထံဒီးဒီဒူၣ်ဒီပုၢ်ဝဲၢ်တနံၤညါန့ၣ်ကွၢ်, က့ၤကိၢ်ထံဒီးနနဘီပဲာ်လဲၣ်ဒီပုၢ်ဝဲၢ်နီၤ. ဒီးနီၢ်တူၢ်ပျိဒီးနီၤ, နီၢ်တူၢ်ပျိဒီးလၢသွါအါဘၣ်နီၤ. ဘျီဒုဒီး အကဲဘၢခါနီၤဒီပုၢ်ဝဲၢ်နီၤ, ဘၢခါဒီးကဒီးနီၤ. ဘျီဒုလဲၣ်ဒီပုၢ်ဝဲၢ် ဝဲဒၣ်မုာ်မးဒ်န့ၣ်ညါ, ဝဲဒၣ်မုာ်တပှၢ်ဒီပုၢ်ဝဲၢ်ဒ်န့ၣ်ညါ, မူခိၣ်စူၤဘၣ်ဒု, ကွၢ်လၢတကုပှဲၤပှဲၤဃၢပျံၤဒီပုၢ်ဝဲၢ်နီၤ. ပကတ့အီၣ်နီၢ်ခံဘ့ၣ်နီၤ. ကဲဝဲကျါ ပကက့ၤကၠီက့ၤဟံၣ်ဖိဃီဖိမးဒီပုၢ်ဝဲၢ်နီၤ. အကဲဒီးပမ့ၢ်တ့အီၣ်လၢကၠီပအီၣ်တလၢာ်ဘၣ်အံၤ, ပကတ့အီၣ်နီၢ်ခံဘ့ၣ်, ပကတ့မူဂ့ၤတိၢ်နီၤဒီပုၢ်ဝဲၢ်နီၤ. လဲၤဖးဒိၣ်က့ဒီပုၢ်ဝဲၢ်, ဘ့ၣ်ဘ့ၣ်န့ၣ် ကွၢ်ကွၢ်အံၤတပရံဘၣ်နီၤ. ခံဘ့ၣ်ဒီးအီၣ်ဘျဲၣ်ဧါဒီး ခံဂၤန့ၣ်, ဃုဒီး တၢ်ဃၣ်ဃၢၤပာ်ယဲၢ်ဒီးနီၤ. ပကတ့အီၣ်ခံဘ့ၣ်နီၤ, ပကသ့ဝါဆှံဆိဒံးဒီပုၢ်ဝဲၢ်နီၤ. ကုၢ်ကျးဒ်တဘ့ၣ်ဘ့ၣ်ဒီး ပှၤ မူခိၣ်မ့ၢ်စူၤန့ၢ်ပှၤဒီး တလိၤနၢ်ဘၣ်နီၤ, လိၤနၢ်ဘၣ်ဒီပုၢ်ဝဲၢ်နီၤ. နကွၢ်တၢ်ကွၢ်လၢပဒဲးခိၣ်နီၤဒီပုၢ်ဝဲၢ်နီၤ. တၢ်မ့ၢ်ဒ်အကိးညါတမ့ၢ်တၢ်ပျီပူၤတစဲးမးနီၤ, ကန့ၣ်လီၤနီၤ, အကိးညါတစဲးလီၤဒီပုၢ်ဝဲၢ်နီၤ. ကဲပကသ့ကဝါဆှံဆိဒီပုၢ်ဝဲၢ်ဒီး ပတိၢ်လီၤသးလၢပတဲအီၣ်ခဲကိာ်ဒီး ဒီပုၢ်ဝဲၢ် ဖဲဒ်ပ အဝဲဒၣ်ပတဲကပကုၢ်ဝံၤလံနီၤဒီပုၢ်ဝဲၢ်နီၤ. ပကဟဲက့ၤမ့ၢ်လၢပတံၤဒဲးနီၤ, တၢ်နံၤညါတၢ်အၢထီၣ်ခံးဒီးရၤမးဒီပုၢ်ဝဲၢ်, မူခိၣ်ဖှံလီၤပယၤမူကီး. ကဲ ဒီပုၢ်ဝဲၢ်နီၤ, ယဖၢလီၤပသၢဂီၤပသၢဝါဝံၤလံနီၤ. အတကဲဘၣ်ဖၢလီၤ မုၢ်ဂ့ၤကမူၣ်ဘျီ ဘၣ်ဖၢလီၤဒီး တၢ်ဖီဆၢဒ်အံသၣ်မးနီၤ, တၢ်ဖီဆၢဒ်အံသၣ်ဒီး ပဖီလီၤဘၣ်ဒံးဘၣ် ဒီပုၢ်ဝဲၢ်နီၤ, အကဲ နကွၢ်လၢဒီပုၢ်ဝဲၢ်နီၤ ခံဘ့ၣ်လီၤနီၤ, အပှဲၤတကြီဘၣ်, ယသ့ဃၢၤဆိ ယမ့ၢ်မၤတဘ့ၣ်န့ၣ်တဘ့ၣ်, ယမၤခံဘ့ၣ်, ယမၤခံဘ့ၣ်လီၤတကြီလီၤ ယဘၣ်ဘံၣ်န့ၣ်, ကဲပဖၢလီၤအံသၣ်လီၤ ဒီပုၢ်ဝဲၢ်နီၤ, ဘၣ်လံနီၤ, ဖၢလီၤအံသၣ်နီၤ ပတ့အီၣ်မုၢ်ဂ့ၤတိၢ်မး ဒီပုၢ်ဝဲၢ်နီၤ, ဖၢလီၤဒီးတၢ်ဖီဆၢနီၤ ဒီပုၢ်ဝဲၢ်နီၤ မ့ၢ်ကမၤတသိတစဲးနီၤ, ဝံၤဝံၤလီၤ ဒီပုၢ်ဝဲၢ်, အတလိၣ်ထံဘၣ် ဒီပုၢ်ဝဲၢ်, ကုလဲၣ်, ပသိန့ၣ်အိၣ်က့ၤတစဲးလီၤမး, အတလိၣ်ထံဘၣ်ဘျီဒီး, မုၢ်ဂ့ၤသၣ်ဒီး ပဖၢလီၤခဲကိာ်ယါနီၤ, ဖၢလီၤလိၤဟါ, တၢ်တလီၤဘဲနီၤ ကဲဒ်ဒီး ဖၢလီၤခဲကိာ်သ့ကဲ, ဖၢလီၤခဲကိာ်ယါနီၤ, စ့ဖိမးနီၤ, ကဲပကချီလီၤလီၤ ဒီပုၢ်ဝဲၢ်နီၤ, အံၤထံတပၣ်ဘၣ်အံၤ ဒီပုၢ်ဝဲၢ်, ပမၤထံနီတစဲးဘၣ် ဘံၣ်အထံလၢသံးကွံာ် ကစၢ်ထံထီလီၤနီၤ, ထံထီလီၤ ဒီပုၢ်ဝဲၢ်, ယဘံၣ်လၢသံးကွံာ်လံနီၤ, ယထံထီလီၤ, ကုလဲၣ်ထံအါနီၤ ဒီပုၢ်ဝဲၢ်နီၤ, အစုထံ, ဘျီဒီးအဝံၣ်မးခိးကွၢ်နီၤ ဒီပုၢ်ဝဲၢ် အီၣ်ဘၣ်တကိး န့ၣ်ထိၣ်ဟဲက့ၤကိးလီၤလံ ဒီပုၢ်ဝဲၢ်နီၤ, တၢ်ဒီးမိၢ်ဖးခံဝဲန့ၣ်, ဟဲက့ၤကိးလီၤလံ ပျၢ်ဖိန့ၣ် ပၢဟီၣ်ဒဲးခီၣ်ထံးလီၤ ဒီပုၢ်ဝဲၢ်, ဆံးဘၣ်, ထိၣ်ကိးဟီ ယတသ့ၣ်ညါဘၣ်မး ဒီပုၢ်ဝဲၢ်နီၤ, အခိၣ်သၣ်ဃံဂီၤဂီၤနီၤ, ခံမဲာ်ဖးထီကံ, လၢထိၣ်မတၤလဲၣ်ကယၤတဘၣ်ဘၣ်မး, ယဲဒၣ်တကျၢၤထိၣ်ဒိၣ်ဒိၣ်ယဲၢ်ဘၣ်, ဘျီပခးအီၣ်သးတိၢ်ယဲၢ်ဘၣ် အိၣ်ခံဘ့ၣ် အိၣ်မိၢ်ဘ့ၣ်ဖးဘ့ၣ် ပှဲၤကပီၤညါဒီးနီၢ်ကဘၣ်, ကဲဒီပုၢ်ဝဲၢ်, အပှဲၤကပၢၤဝဲပမၤကုာ်ခံဘ့ၣ်ဒီး တမ့ၢ်ကုာ်ပံကံန့ၣ်ဒီး, ကဲဒီပုၢ်ဝဲၢ်နီၤ, ပယဲဒီးကလၤကကျိးလံနီၤ, အဘူးကမံလံ ပကဖၢလီၤမုၢ်ဂ့ၤသၣ်လီၤနီၤ ဒီပုၢ်ဝဲၢ်နီၤ, ကနီၣ်တၢ်အါန့ၣ်, ကနီၣ်တၢ်ဒီးပှဲၤကၠိတိလီၤနီၤ, ခံနီၣ်တၢ်နီၤ, ဘၣ်လံဧါ, ခံနီၣ်တၢ်ဒီးဆိကမိၣ်ဒီး ပှၤဒီပုၢ်ဝဲၢ်အံၤနကွၢ်လၢ အကဲကုာ်နီၤ ဒီပုၢ်ဝဲၢ်နီၤ, ကုာ်ပံတလိၤနီၤ ဒီပုၢ်ဝဲၢ်နီၤ, ကုာ်ပံတလိၤအကုာ်ဂ့ၤထံးနီၤ, ညီတနီၤနီၤကီးနီၤ, အဝဲ ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ဒီပုၢ်ဝဲၢ်ဝဲ, ပှဲၤကပၢၤန့ၣ် ထံထီၣ်အမါကုာ်လီၤ အပှၢ်, ဝံၣ်တပှၢ်လီၤတံၢ်ဒီပုၢ်ဝဲၢ်ဝဲ, တၢ်တၢ်ဒီးနီၤ, ကၠီလီၤလီၤ ယၤမံနီၤ, ပှၢ်, ဝံၣ်မးဒီပုၢ်ဝဲၢ် ကုာ်နီၤ ဒီပုၢ်ဝဲၢ်နီၤ, ကုာ်, မုၢ်ကၠီခိၣ်နီၤဘ့ၣ်, ကုာ်ဂ့ၤထံး, မုၢ်ကၠီခိၣ်, ကုာ်ဂ့ၤထံး, ကုာ်ဂ့ၤထံးတနီၤနီၤကီး ကုာ်ပံတလိၤနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, မံလံနီၤ, လီၤတံၢ်လံဒီပုၢ်ဝဲၢ်နီၤ, တၢ်မုၢ်ကဟါန့ၣ်ပှၤဒီးကဲလီၤဘၣ်ဒီး, တၢ်, မုၢ်ခံးဒၣ်ဒုးနီၤ, ကဲ ပကမၤတၢ်ကဲဒီးလၢပ နီၢ်တူၢ်ဘျိဒီးဘၢခၣ်နီၤ ပကဖီဃုာ်လီၤဒီပုၢ်ဝဲၢ်, ဒီးဆွဲကဒီး ဘၢခၣ်နီၤ, ဘၢခၣ်ဒီး နၢၤနၢၤလီၤတၢ်နံၤညါနီၤ, နၢၤနၢၤဒီပုၢ်ဝဲၢ်တနံၤညါဒီးကီးကီးလီၤ, ပကတ့ထီၣ်ဃုာ်တကပၢၤဃီလီၤနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ပကမၤလီၤနီၢ်တူၢ်ဘျိလီၤနီၤ, နီၢ်တူၢ်ဘျိဒီးဘၢခၣ်နီၤ ဒီပုၢ်ဝဲၢ်နီၤ, နီၢ်တူၢ်ဘျိဝဲဒီး ဘၢခၣ်ဆွဲဃံးကဒီးနီၤ ဒီပုၢ်ဝဲၢ်နီၤ, ပခွံခွါတအါယၤဘၣ် ဒီပုၢ်ဝဲၢ်နီၤ, ပမ့ၢ်မၤကန့ၣ်ဘၣ်ဒီး အကဲပ့ၢ်ဘၣ် ပဘၣ်မၤဖီခိၣ်လၢနီၤ, ကဲပမ့ၢ်ခွံခွါလီၤဘျဲးဒံးဧါ, မ့မ့ၢ်လၢကဒီးဒီး အကဲဆွဲဒီးတလီၤဘျဲးဘၣ် ဒီပုၢ်ဝဲၢ်, မ့မ့ၢ်လၢဘၢခၣ်ဒီးပှၤ ဒီပုၢ်ဝဲၢ်, ပကမၤလီၤဒီးအဝဲဒၣ် ပသၢသူပသၢသၣ်လီၤ ဒီပုၢ်ဝဲၢ်နီၤ, ကသ့ကကဲနီၤ, အီၣ်လၢဝံၣ်ဝံၣ်နီၤ ဒီပုၢ်ဝဲၢ် ဟဲအီၣ်ဘၣ်တကိးနီၤ တနံၤညါဒီး ဝံၣ်ဝံၣ်လီၤဝဲ, နီၢ်တူၢ်ဘျိဒီးဘၢခၣ်ဆွဲဃံးကဒီးနီၤ ဒီပုၢ်ဝဲၢ်နီၤ, လီၤဒီးအကဲကဒီး ဒီးကုာ်ဝ့ၤမးနီၤ, ကုာ်ဝ့ၤဒီး ဒီပုၢ်ဝဲၢ်တနီၤနီၤဒီးကအီၣ်ဘၣ်ဝဲနီၤ, ဆိကမိၣ်ဒံးနီၤ, ကုာ်ပံတလိၤဒံး ဒီးတနီၤနီၤဒီးတအီၣ်ဘၣ်ယဲၢ်ဘၣ်နီၤ, ကဲဒီပုၢ်ဝဲၢ် ပကမၤပသၢပသၢဝဲနီၤ ပှၤကုာ်ဝ့ၤခါဟဲပှၢ်လီၤ ဒီပုၢ်ဝဲၢ်, ဟဲတံၢ်ဝံၣ်တံၢ်ဝဲန့ၣ်, ဝံၣ်လီၤတံၢ်ဝံၣ်လီၤဆဲးလီၤ ဒီပုၢ်ဝဲၢ်, ဝံၤဒီးပတ့တၢ်ဝံၤဒီး ပကအီၣ်တကိးမ့ၤလီၤ ဒီပုၢ်ဝဲၢ်နီၤ, မုၢ်ကဟါန့ၣ်ပှၤယဲလီၤ, ပှၤပဟဲက့ၤတ့အီၣ်တပှၢ်တၢ်န့ၣ် မုၢ်ကဟါလီၤနီၤ, ပှဲၤန့ၣ်ဒ်အါဒီး တၢ်သူထံ ဘၣ် ကဲဒီပုၢ်ဝဲၢ်နီၤ ပမၤလီၤပသၢဂီၤပသၢဝါ မုၢ်ဂ့ၤသၣ်ဝံၤလံနီၤ, ပကဖၢလီၤအံသၣ်လီၤ ဒီပုၢ်ဝဲၢ်နီၤ, ဘၣ်ဒံးနီၤ, တၢ်ဖီဆၢ တၢ်ဖီဆၢနီၤ ဒီပုၢ်ဝဲၢ်နီၤ, ကယီကမူၣ်တစဲးနီၤ, ကယီဒီးပကဘၣ်မၤတစဲးနီၤ, ကဲပၢ်ဒီးညၣ်က့ၤဒံးနီၤ, နၢမူထီၣ် မူကဲနီၤ, ကယီကမူၣ်နၢမူထီၣ်တၢ်မး ဘၣ်ဒံးနီၤ, ပကခွံခွါကျဲကျီဝဲဒံးနီၤ ဒီပုၢ်ဝဲၢ်နီၤ, ဘၣ်ခွံခွါကျဲကျီဖဲအတမံဒံးဘၣ်ခါလီၤ, ပဒီးဘၢခူၣ်ဘၢခၣ်ဒ်သ့သ့လီၤနီၤ ပုၢ်ဝဲၢ်နီၤ, ပျၢ်ဖိဒီး ဆိကမိၣ်ဒီး ပကဘၣ်မၤတၢ်ဃုာ်ဒီးထံပျၢ်ဃီနီၤ, သိတအိၣ်လၢၤမုၢ်, သိလၢလံ, သိအိၣ်လၢနီၢ်စဲးဘၣ်ဒီပုၢ်ဝဲၢ်, ပသိလၢလံ, ပသိလၢနီၤ, မၤလၢထံဝံၤလီၤနီၤ, ဘၣ်လံဧါ, ဘၣ်, သိတအိၣ်ဘၣ်သ့ဝံၤ, ဝံၤဝဲသ့နီၤ, မိၢ်ပၢ်သံဖုလၢပျၢၤတအီၣ်သိးဒီးနီၤ, တၢ်တအိၣ်ဒီးနီၤ. အလၢဒံးဒီးဘၣ်ဘၣ်. ဒီပုၢ်ဝဲၢ် ပကအိၣ်က့ၤဟဲလီၤ တၢ်တၢ်ဖိပအီၣ်မ့ၤဒီး ဒီပုၢ်ဝဲၢ်နီၤ, မူခိၣ်ဒီး မ့ၢ်တမုာ်ဘၣ် တၢ်တီညါဒီး ဒီပုၢ်ဝဲၢ်နီၤ, တၢ်လၢခးမူခိၣ်ကၠိ, တၢ်လၢခးမူခိၣ်အၢ ဒီပုၢ်ဝဲၢ်, ယတပၢ်ဘၣ်. ကဲ ဒီပုၢ်ဒီဝဲၢ်နီၤ အဝဲပညါဒီး ဘၢခါဒီးလီၤဘျဲးထီၣ်လံနီၤ, မ့ၢ်ခွံခွါဒီး ဘၢခါဒီးလီၤဘျဲးနီၤ ဒီပုၢ်ဝဲၢ်နီၤ, လၢပကဒီနီၤ ဒီပုၢ်ဝဲၢ်နီၤ, ကဒီဒီဒူၣ်နီၤ ဒီပုၢ်ဝဲၢ် တနံၤညါ, တနံၤညါပဟဲဝဲဒၣ်တယံာ်ဧါဘၣ် ဒီပုၢ်ဝဲၢ်နီၤ, ကဲ မူခိၣ်စူၤတၢ် မူခိၣ်အၢတၢ်ခံးနီၤ ဒီပုၢ်ဝဲၢ်နီၤ, ပှၤဒီးလီၤအီၣ်လီၤအီဒီပုၢ်ဝဲၢ်နီၤ, ဃိးပယါထံနီၤ အမံလံဧါဒီး မံလံနီၤ မံလံဝံၤလံ, ကၠီလီၤ အဲၣ်ဒိးအီၣ်လံယဲ နီၤ. ဆံးဆးဒီပုၢ်ဝဲၢ် ပကကၠီလီၤလီၤအံၤ, ဝဲဆီထီၣ်ပရူၢ်ကၠီလီၤပြါလီၤ, မၤစၢၤန့ၣ်ဘၣ်ဘၢခါနအီၣ်ဘၣ်လၢၤဝဲလဲၣ်, ကဲ ဒီပုၢ်ဝဲၢ် မံလံနီၤ, လဲၤဒီပုၢ်ဝဲၢ်, တၢ်အီၣ်တၢ်အီၣ်, ဝါ, တၢ်အီၣ်တၢ်အီလီၤတံၢ်လီၤယၤ, လီၤတံၢ်, တံၢ်ကျး, လီၤတံၢ်ကျးယၤတနံၤညါဒ် ဘၢခါဆွဲကဒီးနီၤ ဒီပုၢ်ဝဲၢ်နီၤ တူၢ်ပျိနီၤ, ဘၣ်ဒီးကုၢ်ဝ့ၢ်နီၤ ဒီပုၢ်ဝဲၢ်နီၤ, ဝံၤဝံၤလီၤ အီၣ်ဟီဒီပုၢ်ဝဲၢ် ပတဲအါတဘၣ်. ကဲ ဒီပုၢ်ဒီဝဲၢ် တနံၤညါဒီး ပဟဲကဝဲအီၣ်တၢ်နီၤ, ပဟဲကဝဲအီၣ်တၢ်လၢထံဖိကျိနီၤ, ဘျီဒီးအကဲ ပဒဲးအီၣ်ဒီးတၢ်ဒိးတၢ်လၣ်မး, ကဲပတဂၤကစၢ်တၢ်ဒိးလီၤနီၤ ဒီပုၢ်ဝဲၢ်နီၤအံၤနီၤ, တဂၤကစၢ်တၢ်ဒိးလီၤဝဲ, လဲၤလဲၤဒီပုၢ်ဝဲၢ်, နီၢ်တူၢ်ပျိဒီးကဒီဘၢခါညၣ်လံဆွဲနီၤ ဒီပုၢ်ဝဲၢ်နီၤ, ဘျီဒီးအကဲဒီး အကဲ ကုၢ်ဝ့ၢ်နီၤ ဒီပုၢ်ဝဲၢ် ကုၢ်ဝ့ၢ်ဒီးတကပၢၤဖးဒိၣ်, လၢခါသ့ၣ်တလီခီပှဲၤပှဲၤ, ဆိကမိၣ်အီၣ်လဲၣ်, ကဲဒီပုၢ်ဒီဝဲၢ် ပတတဲအါလၢၤဘၣ် အီၣ်ဘၣ်တကိးဟီဒီပုၢ်ဝဲၢ် ဆိကမိၣ်ဒီးအဝံၣ်ဝံၤလီၤတနံၤညါ, ပန့ၢ်အီၤဒီး ကုၢ်ဖးဒိၣ်မးဒီပုၢ်ဝဲၢ်နီၤ, ပတ့အီၣ်ခံဘ့ၣ်လီၤ ပကက့ၤကၠီဟံၣ်ဖိဃီဖိတနီၤမးနီၤ, ပမ့ၢ်တ့အီၣ်လၢကၠီပအီၣ်လၢၤဘၣ်ဒီပုၢ်ဝဲၢ်နီၤ, ဝံၤ, သိးပၢ်နီတစဲးဘၣ်, ဘၣ်ကယီကယီ, ပှၤ ဒီပုၢ်ဝဲၢ်, သိးပၢ်နီတစဲးဘၣ်သ့ၣ်ထံဆးလီၤနီၤ, ဝံၣ်မး, လီၤတံၢ်ကျးလီၤဝဲ, အီၣ်ဘၣ်တကိးနီၤ, ကိးကိးလီၤဒီပုၢ်ဝဲၢ်, အီၣ်ဘၣ်တကိးနီၤ, အီၣ်အဂၤဒ်အီၣ်ဝံၣ်ဒိၣ်ဒိၣ်လီၤဒီပုၢ်ဝဲၢ် ကဒီဖးဒိၣ်နီၤအံၤ, ပှၤဝံၣ်တိၤက့ၤတဲာ်နီၤ, တၢ်ဒိးဒ်နၢၤနၢၤလီၤဒီပုၢ်ဝဲၢ်. မ့မ့ၢ်ပဟဲထီၣ်ထံကျိတဘိဒီး နီၢ်တူၢ်ပျိဒီး မ့ၢ်ဒဲးဒုးဒီဒူၣ်ဒီပုၢ်ဝဲၢ်နီၤ, ပတတဲလံဘၣ်, မ့မ့ၢ်ကကိထံဒုးစးကဲး, မ့မ့ၢ်နီၢ်တူၢ်ပျိဒီး ဒဲးဒံးအိၣ်ဒံးဒီပုၢ်ဝဲၢ်နီၤ. ပှၤဝံၣ်မး, ဘၣ်ခါခါနီၢ်ကီၢ်ဘၣ်ဖၢလီၤအံၤ မိၢ်ကသးစးကဲး, အီၣ်ဃူဒီး ဝံၣ်လဲၣ်, လဲၣ်ဒီပုၢ်ဝဲၢ်, လဲၣ်လဲၣ်ဒီပုၢ်ဝဲၢ်နီၤ, တုၤဖးဒိၣ်ဝဲဝံၣ်မးဒီပုၢ်ဝဲၢ်နီၤ, ပှၤ ဝံၣ်လီၤတံၢ်ကျး, ထံဆးဒီပုၢ်ဝဲၢ်, တုၤလၢဝံၣ်မး, ခါဒုးဃုအီၣ်ဘၣ်ဟီလံနီၤဒီပုၢ်ဝဲၢ်နီၤ, တၢ်လီၢ်လၢအအိၣ်ဒီးဒီပုၢ်ဝဲၢ်ဒီး မ့ၢ်ထံၣ်နီၢ်ပၤဒီး နလဲၤဃုအီၣ်ဘၣ်ဒီးခါန့ၣ်ဒုး ဝံၣ်ညါ, ထံဆၢကွံာ်နီၤ, ထံဆၢကွံာ်, ကုၢ်သ့ၣ်ကုၢ်ဒီးဆၢမးဒီပုၢ်ဝဲၢ်, ကုၢ်လၢနဝံၤမူတိၢ်ဝံၤနီၤ, ပနၢ်မ့ၢ်ဖီဒံးဝံၤ ပှၤ ဒီပုၢ်ဝဲၢ်ဧၢ, ဘၢခၣ်လီၤဘျဲးဒီးလံနီၤ ဒီပုၢ်ဝဲၢ်နီၤ, ဘၢခၣ်လီၤဘျဲးဒီးလံ ဒီပုၢ်ဝဲၢ်, သၢဃံကဒီးနီၤ, အီၣ်ဝံၣ်ဝံၣ်လီၤအံၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် မူခိၣ်ဖှံလီၤန့ၣ်, မူခိၣ်ဖှံလီၤဒီးဘၣ်သ့ၣ်သ့ၣ်ကသီၣ်ဒိၣ်တစဲးဖိနီၤ တီတၢ်တီတၢ် ပှၤ ဝံၣ်တပှၢ် အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ပှၤ ဝံၣ်ကိးမီၢ် ဝံၣ်ကိးမီၢ် ဒီပုၢ်ဝဲၢ် ဆွဲဖးဒိၣ်ဘ့ၣ်ဆဲးဘၣ်. ကုၢ်ဝံၤအကိၢ်ကိၢ် တၢ်သူထံအကိၢ်ကိၢ်လီၤ ဒီပုၢ်ဝဲၢ်နီၤ. ဝံၣ်မးနီၤ. ပှၤဒီပုၢ်ဝဲၢ် ဝံကိးမီလီၤ, ဘၢခါတၢ်ဃုတဘၣ်လဲၣ်ဒီပုၢ်ဝဲၢ်, အလီၤဘျဲးနီၤ, မ့ၢ်ထံဆၢနီၤ လီၤဘျဲးဒၣ် ထံဒုးဆၢတပှၢ် ကဲထိၣ်မတၤလဲၣ်ဒီပုၢ်ဝဲၢ် ဟဲက့ၤဒီးလံ သ့ၣ်ဘိဘိလီၤနီၤ, က့ၤဒၣ်ဝဲနီၤ, အိၣ်ဒၣ်လၢကစၢ်ကျီၤ, ဘိဘိဒီပုၢ်ဝဲၢ်, မ့ၢ်ခးဒုးဘၣ်, တဲခးဘၣ်ယဲလဲၣ်နီၤ, တၢ်ခးအထိၣ်ဘၣ်နီတဘျီဘၣ်, အဝဲနီၢ်ဒိၣ်မးနီၤတခါ မ့ၢ်လၢတီလၢဒဲးဝံၣ်မး, ဝံၣ်မးဒီပုၢ်ဝဲၢ် ဝံၣ်ကိးမီ ထိၣ်လီၤဘ့ၣ်ဘ့ၣ်ဆဲးဘၣ်, ကဲဒီပုၢ်ဝဲၢ်တနီၤနီၤဒုးကသ့ၣ်ညါဝဲမး အခံမဲာ်ဖးထီခိၣ်သၣ်ဃံဂီၤကၠီနီၤ ဒီပုၢ်ဝဲၢ်နီၤ. မ့မ့ၢ်လၢတီလၢဒဲး ထီဘိဒံဖိကိးဒီပုၢ်ဝဲၢ်နီၤ, အဝံၣ်မး, အဘၣ်တကိးနီၤဒီပုၢ်ဝဲၢ်, ကဒီးဒီဒူၣ်နီၤဒီပုၢ်ဝဲၢ်နီၤ, တနံၤညါပဟဲဝဲဒၣ်တယံာ်ဘၣ်ဒီပုၢ်ဝဲၢ် တၢ်မ့ၢ်သးကဲတၢ်ခံးဒိၣ်မးနီၤ, လီၤကထုးတၢ်ခံးဘျီဒီး ပမ့ၢ် ပသးလၢပဟဲက့ၤတ့အီၤတသ့ဘၣ်မး, ဆိကမိၣ်န့ၣ် ပကတ့အီၤလၢ ထံတိပူၤမးနီၤ, ဘျီဒီးအကဲ မူခိၣ်ဖှံလီၤဘျီဒီး ပဟဲက့ၤဃုက့ၤလၢဒဲးမးနီၤ ဒီပုၢ်ဝဲၢ်နီၤ. ဝံၣ်ဒီးပှၤ အဝဲကိးမံၤဒီးပှၤလၢဒဲး ဒီပုၢ်ဒီဝဲၢ် ပှၤဒီပုၢ်ဒီဝဲၢ် န့ၣ်လၢကုၢ်လၢဝံၣ်တပှၢ်လီၤနီၤ, နတဲနီၣ်ဘၣ်နီတဘျီဒံးဘၣ်နီၤ. အဘၣ်ဘၣ်ကဃုဝဲနၤနီၤခီယနီၤ, ဘၣ်ခါဒီပုၢ်ဝဲၢ် ဘၣ်ခါ ဘၣ်ခါ ဝံၣ်တၢ် ဝံၣ်ဒၣ်လၢကိးမီန့ၣ် ဒီပုၢ်ဝဲၢ်ဧၢ, ကွၢ်လၢဘၣ်ခါအံၤ ဒီပုၢ်ဝဲၢ်နီၤ, ဝါလီၤဘျဲးတလၢယဘၣ်နီၤ, ဝံၣ်တဲလီၤ ဒီပုၢ်ဝဲၢ်. ဟဲမ့ၢ်ပမၤဘၣ်ခါအံၤ ဘၣ်သ့ၣ်အဝဲ မုၢ်သးအါကဲးဖိမး, ကွၢ်ဒီပုၢ်ဝဲၢ် ကွၢ်လၢကုၢ်တလိၣ်ယဲ, အယးတပှၢ်လီၤ ဒီပုၢ်ဝဲၢ်နီၤ, အဘၣ်တကိးနၤ ဒီပုၢ်ဝဲၢ်နီၤ. ပှၤကိၢ်စၢၢ်မး ဒီပုၢ်ဝဲၢ် ကုၢ်လီၤ. မ့ၢ်တၢ်ဟဲပျံၤနီၤ, ဝံၣ်တံၢ်နီၤ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်ခံခါလၢလီၤ ဒီပုၢ်ဝဲၢ်. ဝံၣ်မး. ညၣ်လံဒီဘိယၤ ဒီပုၢ်ဝဲၢ်. ညၣ်လံလီၤဘျဲးတနီၤနီၤ. ညၣ်လံဘျၢဘိယဲ, မ့ၢ်ညါ, အဝံၣ်မး. ထံဆၢတပှၢ်, ထံဆၢတပှၢ်လီၤ ဒီပုၢ်ဝဲၢ်, ဟဲအီၣ်ဘၣ်တကိးနၤဝဲဒုး, ဝံၣ်တပှၢ်လီၤ. ဘၣ်လီၤ. ဝံၣ်တံၢ်နီၤ. အဝံၣ်နီၣ်ကရီဧါ. မုၢ်ကတၢ်ဟဲ, မုၢ်ကတၢ်ဟဲအီၣ်ခိၣ်အီၣ်, အဝဲဟဲထီၣ်ဖုး. ပှၤ ကုၢ်ဒီဒူၣ်နီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဝံၣ်ပှၢ်လီၤ ဒီပုၢ်ဝဲၢ်, ဝံၣ်နီၢ်ကီၢ် ဝံၣ်နီၢ်ကီၢ်ကၢ်ဝဲ. ဝံၣ်ဝံၣ်ဆၢဆၢလီၤမး, မူသၣ်ခိၣ်ဒူအီၣ်န့ၢ်ဝဲ. ဝံၣ်ဝံၣ်ဆၢဆၢဟဲလီၤ ဒီပုၢ်ဝဲၢ် တနံၤညါ. တဲဆိကမိၣ်ဒီး ကုတကပၢၤဒီး တၢ်တူၢ်တကပၢၤပီၣ်လဲၣ်နီၤ, ဘၢခါလဲၤလဲၤလီၤနီၤ တပှဲၤနီၤ. မုၢ်ညါပန့ၢ်ဘၢခါအါယဲၢ်တပှဲၤ. မ့ၢ်ထီၣ်လၢ ကနၣ်ထံတိၤန့ၣ် ဘၢခါအိၣ်ဝဲတပှဲၤ. ထံဆၢတပှၢ်နီၤ, မ့ၢ်တဲဘၣ်ယဲၢ်, ထံဆၢတံၢ်နီၤ. တံၢ်မး, ဆၢမး. ပဒုးနၢၤနၢၤလီၤတပှဲၤ, ဝံၣ်တပှၢ်လီၤ. ခံဘ့ၣ်န့ၣ်ပှဲၤကပၢၤနီၤ, ခံဘ့ၣ်န့ၣ်ပှဲၤလၢကပၢၤမုၢ်နီၢ်န့ၣ်တပှဲၤနီၤ, တၢ်တဘ့ၣ်ဘ့ၣ်တအံၣ်ဘၣ်နီၤ. အီၣ်တၢ်ဝံၣ်ယၤဒုးကဲဟ့ၣ်ကဲဘါဂ့ၤမးနီၤ, ကဲဟ့ၣ်ကဲဘါဂ့ၤမး တပှဲၤလၢတၢ်လၢ်ဖဲဧၢ, ဝံၣ်ဝံၣ်ကးကး. မ့ၢ်တဘီဒုးတဘီဘၣ်နီၤ, ကဲဟ့ၣ်ကဲဘါလီၤနီၤ. ဘီဘၣ်, တိဘၣ်. ဝံၣ်မးဝံၣ်တပှၢ်, အီၣ်မံၤလၢဒဲးတနံၤညါ တၢ်အၢအၢခံခံမးနီၤ, တၢ်အၢတၢ်ခံဒီးနံၤနီၤ, ပဟဲလၢခါသၣ်ကပီၤမး. ကဃံကဒီဝံၣ်မးဒီပုၢ်ဝဲၢ်, ထံဆၢပှၢ်နီၤ, ကဒီလဲၤလဲၤနီၤ ဒီပုၢ်ဝဲၢ်နီၤ, ညါပၢၢ်ဘီဘ့ၣ်ဒုးဘျးတယၤလံ ဒီပုၢ်ဝဲၢ်နီၤ, ညါပၢၢ်ဘီဘ့ၣ်လီၤနီၤ, မ့ၢ်ဘၢခါဒီးကဒီဒုးနၢၤနၢၤလီၤ ဒီပုၢ်ဝဲၢ်နီၤ. တနံၤအီၣ်ဘၣ်ဘၢခါဘၣ်သ့းယဲနီၤ, ကဝဲဒၣ်မုာ်တပှၢ်ဒၣ်မ့ၢ်တၢ် ကဝဲဒၣ်မုာ်မး ဒီပုၢ်ဝဲၢ်ဒၣ်န့ၣ်, တၢ်အၢ ခိၣ်ဖှံလီၤ, ဒီးလီၤထုး ဒီပုၢ်ဝဲၢ်နီၤ. မူခိၣ်မ့ၢ်တအၢဘၣ်ဒီး ပကဝဲဒံး, ကဝဲဒၣ်မုာ်တပှၢ် ဒီပုၢ်ဝဲၢ်, ပထံၣ်အီၣ်ဖဲဒီးကုၤဒံးနီၤ, ကုၤလၢပဟးပတဲထံၣ်အီၣ်နီၤခီ, တဲတၢ်စူၤလီၤဘျီ ပဟဲထီၣ်ဘၣ်ဒီး ဒီပုၢ်ဝဲၢ်. ဝံၣ်မးနီၤ, ပှၤဝံၣ်လီၤတ့ၢ်. မၤလၢသးဒ့ယဲ အီၣ်ဘၣ်တကိးဒီပုၢ်ဝဲၢ်, နီၢ်တူၢ်ဖျိဒီးကဒီဒီးဘၢဝံၣ်တလါယဲလီၤဒီပုၢ်ဝဲၢ်, ဝံၣ်လီၤတ့ၢ်နီၤ. တၢ်ဒိးတၢ်လၣ်ဒီးဝံၣ်ဝံၣ်ဒီပုၢ်ဝဲၢ်ဧၢ, တၢ်အိၣ်ဃိးထံခါ, ဘၣ်ဒီးလၢ မူတိၢ်ခါဒီးဝံၣ်တပှၢ်ကဲလီၤဒီပုၢ်ဝဲၢ်, ထံဆၢမးနီၤ, ဘၣ်ခါနချီဃိးအသိတဘၣ်ဘၣ်ဝံၣ်က့မုၢ်ဒီပုၢ်ဝဲၢ်, တနီၣ်ဘၣ်ဘၣ်ဒီပုၢ်ဝဲၢ်, မၤလီၤဘၣ်သိလၢ ကုကျါလၢကၠီ, ယၤတၢ်အယဲၢ်နီၤ, အီတကိးနီၤ ဒီပုၢ်ဝဲၢ်နီၤ. ဝံဂ့ၤတဲာ်, တနံၤညါဒီးဘၣ်ဂ့ၤဧါ. ပှဲၤန့ၢ်ဘၣ်လံနီၤ, ယၤက့ၤနီၤတၢ်လီၢ်, အိၣ်ဒံးအိၣ်ဒံးယဲၢ်ဒီပုၢ်ဝဲၢ်နီၤ, တၢ်တူၢ်ထံနီၤ, မ့ၢ်ထွဲဃံကဒီးဝံၣ်တၢၢ်. ကဒီးနၢၤနၢၤနီၤ ဒီပုၢ်ဝဲၢ်နီၤ. ဝ့ၢ်ပှၢ်နီၤ, ကဂဲၤဒီပုၢ်ဝဲၢ်နီၤ, အကကး ဝံၣ်ဝံၣ်ကးကး. ဝံၣ်မးဒီပုၢ်ဝဲၢ် ကုကျါ, လီၤတံၢ်ကျး. ဝဲက့ၤလၢဟံၣ်ဒုးလိၣ်မံၤလၢၤဘၣ်, က့ၤလၢဟံၣ်ဒုးလိၣ်အီၣ်မံၤလၢၤဘၣ်, ဝံၣ်ဝံၣ်ကးကးလံ, ဝံၣ်ဝံၣ်ဘျီအီၣ်ကးကး. ဘၣ်ခါကဒီထံတဝံၣ်မး, ဘၣ်ခါကဒီထံန့ၣ် ယဆိကမိၣ်သးပာ်ထီၣ်တကဲးန့ၣ် ယအီၣ်ကုာ်မ့ၢ်ဘှံးမးန့ၣ် ယကသဲးန့ၣ်, န့ၣ်ကန့ၣ် အီၣ်လၢကဒီဘ့ၣ်မ့ၢ်န့ၣ်, ဝံၣ်မး, ဝံၣ်လီၤတံၢ်, ဒီပုၢ်ဒီဝဲၢ်ဧၢ, ဖဲညါဒီး ပဒီကတၢ်ဃိးထံကဲးလီၤနီၤ. ကျါနၤဒီပုၢ်ဝဲၢ်, မ့ၢ်လၢန့ၣ် ဒီဒူၣ်နီၤဒီပုၢ်ဝဲၢ်နီၤအံၤ, နၢၤနၢၤ ဒီပုၢ်ဝဲၢ်ဧၢ, ကွၢ်လီၤကွၢ်လံ ဒီဒူၣ်နၢၤနၢၤ, camera တူၢ်စိယၤလံ ဒီပုၢ်ဝဲၢ်, ပဒီကဲကုာ်ကုာ်လီၤနီၤ ဒီပုၢ်ဝဲၢ်နီၤအံၤ ကုာ်ကုာ်ကုာ်. ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်, ကုာ်ကျါမးဝံၣ်သိဆဲဘဲ နကံၢ်နဃုနမူတၢ်ဒုး, ဝံၣ်ကိးမီလီၤ တဲလံဘၣ်နီၢ်ကီၢ်လီၤနီၤ ဒီပုၢ်ဒီဝဲၢ်နီၤအံၤ. ဝံၣ်ဝံၣ်ကးကးလံ ဖဲညါ, အဝံၣ်မးကုာ်လီၤဒီပုၢ်ဝဲၢ်, ခါခါဒံးအထီၣ်လံနီၤ လဲၤဃုအီၣ်ဘၣ်လံဒီပုၢ်ဝဲၢ်, ဖီတၢ်ဖံတၢ်ညၣ်သ့ၣ်ဝံၤနီၤ, ကုာ်လီၤအံၤကနၣ်န့ၣ် ဖီတၢ်ဖံးတၢ်ညၣ်ဒီးကဘၣ်ဝံၣ်ဒီပုၢ်ဝဲၢ်, တ့မုၢ်ဂ့ၤတိၤဒီးဝံၣ်ဝံၣ်. အီၣ်ဝံၣ်ဒီး, အဝံၣ်တပှၢ်န့ၣ်, အဝံၣ်တမတၤဟုပကးလံမး. ကုဝဲန့ၣ် တနံၣ်မးတဘျီလီၤ ဒီပုၢ်ဝဲၢ် နကအီၣ်ဘၣ်န့ၣ်. အထီၣ်တနံၣ်တဝီန့ၣ်, နံၣ်တဝီလဲၣ်, ဝံၣ်တပှၢ်ဒံးဧါ, ပှဲၤဒိၣ်မး, ကံလိ 50 ညါ. ပန့ၢ်ပှဲၤကုဖးဒိၣ်ညါဒီးနီၤ, ကက့ၤကၠီဂ့ၤ ပဖိမုၣ်ဖိခွါနီၤ, အဖံအဖုနီၤ, မ့ၢ်ဘၢခါဒုးပျီ, ကျါနၤလံဒီပုၢ်ဝဲၢ်, နတၢ်စဲးလီၤကီနီၤ ဒီပုၢ်ဝဲၢ်နီၤ, မ့ၢ်ဘၢခါဒုးလဲၤပျီနီၤ, အဝံၣ်မး, ပှၤဒီပုၢ်ဝဲၢ် တၢ်သူထံအီၤဒီးကျါနၤနီၤ, ပကုာ်အီၤဒီးကျါနၤလီၤ, ဒ်အထံတစဲးဖိလီၤနီၤ, အထံဒီးဟဲဒိၣ်ကလၢမး ဒီပုၢ်ဝဲၢ်နီၤ, ပဃိးတပ့ၢ်ဘၣ်, မ့ၢ်ဖိထံဖိကျါနၤ ဒီပုၢ်ဝဲၢ်နီၤ, ပှၤ, အမ့ၢ်လၢဒဲးနာ်က့ၤသ့ဝံၣ်တပှၢ်က့လီၤ ဒီပုၢ်ဝဲၢ်ဧၢ, အမ့ၢ်လၢဒဲးနာ်က့ၤသ့ဝံၣ်တပှၢ်နီၤ, မ့ၢ်ဖိထံဖိကျါနၤ တၢ်အီၣ်တၢ်အီကျါနၤ ဒီပုၢ်ဝဲၢ်နီၤ, ဝံၣ်ဝံၣ်ကးကး, မုာ်မးနီၤ, ဃုအီၣ်မုာ်မး အီၣ်ဝံၣ်မး ဒီပုၢ်ဝဲၢ် န့ၢ်အီၣ်ပယီၤဒီးကုာ်တၢ်နံၤညါ ပဆိကမိၣ်လၢပကဟဲဃုအီၣ်ဘၢခါနီၤ, ပကန့ၢ်အီၣ်နီၢ်တူၢ်ပျိက့ၤကူထံနီၤ, ပကလဲၤထီၣ်ဃုအီၣ်ဒီးသွဲဘိမး ဒီပုၢ်ဝဲၢ်နီၤ, ပထီၣ်တတုၤလၢသွဲဘိလၢၤဘၣ် ကဲဒီပုၢ်ဝဲၢ်နီၤ, အကဲမူခိၣ်အၢမူခိၣ်စူၤမးနီၤ, ပထီၣ်တတုၤဘၣ်လၢခံတဘျီဒီးနီၤ, ဘၣ်သ့ၣ်သ့ၣ်ပကဟဲဘၣ်ဒံးနီၤ, ဘျီဒီးပဆိကမိၣ်န့ၣ် ပကဟဲဘၣ်ဒံးဖဲ တချုးဘၢခါတဝဲဒံးဘၣ်န့ၣ်နီၤ, ဘျီဒီး ပကဟဲဃုအီၣ်ဂ့ၤဒီပုၢ်ဒီဝဲၢ်တဘျီဒီး, တဘျီညါဒီး ပကမၤကတၢၢ်ကလီၤ ဒီပုၢ်ဝဲၢ်နီၤ, ဒီးစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး ဒီပုၢ်ဝဲၢ်နီၤ. ကဲ မ့ၢ်သ့မ့ၢ်ဘၣ်ဒီး ဆီန့ၢ်ပှၤကၠူမူခိၣ်နီတစဲးဒီးနီၤ, ကိး like ကိး share တမူတကိးကွၢ်ဘျီ subscribe န့ၢ်ပှၤနီတစဲး ကဲပတိလိာ်သးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีครับ.